ခါအံၤဒုး ဖုပၢမ့ၢ်လၢကဟဲတဲလီၤဒီးတၢ်လၢပျၢၤဖိတယုၢ်လီၤ. ဖိသ့ၣ်လံၤသ့ၣ် အိၣ်ခိးကနၣ်ကိးဂၤဒဲး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. နၤဒုး ဖုမ့ၢ်လၢကဟဲတဲလီၤဝဲဒၣ်ပှၤနီၢ်ဒီမါဝၤခံဂၤန့ၣ် အဖိခွါမ့ၢ် မံၤလၢဖးတိၢ်ဘီ နထံၣ်န့ၣ်ဒုး ဖုမ့ၢ်လၢကဟဲတဲလီၤန့ၣ်ဒီးအဖိအလံၤလီၤ. ထံၣ်ညါတဟါညါအိၣ်လၢကီၢ်ပူၤကီၢ်ချၢ ကိးဒံကိးဂၤဒိကနၣ်ဝဲ မ့ၢ်ဘၣ်ဂ့ၤတဘၣ်ဂ့ၤ မ့ၢ်အမုာ်ဂ့ၤတမုာ်ဂ့ၤ ဖုမ့ၢ်လၢဟဲတဲလီၤလီၤ လၢအပျၢၤတဘျီန့ၣ် တဲဝဲဒၣ်ပှၤလၢဒူပူၤသဝီပူၤန့ၣ်ဒုးသ့ၣ်ညါဘၣ် သဝီတဖျၢၣ်န့ၣ်အပူၤဒုးပှၤကဝီၤန့ၣ် ကအိၣ်ဒၣ်တၢ်ထံအခိၣ်န့ၣ်ဒုး ကအိၣ်ဝဲဒၣ်တၢ်အဖျၢၣ် 30 40 ဘျဲၣ်ဘျဲၣ်လီၤ. နထံၣ်န့ၣ်ဒုး အိၣ်ဝဲဒၣ်ဒီးပှၤဒီမါဝၤခံဂၤန့ၣ် ထံၣ်န့ၣ်ဒုးအဒံၣ်ဖိအိၣ်ထီၣ်လံ. တထံၣ်န့ၣ်ဒုးအိၣ်ဝဲဒၣ်ဒီးအဖိခွါတဂၤ ကိးန့ၢ်ဝဲဒၣ်အမံၤလၢဖးတိၢ်ဘီ နထံၣ်န့ၣ်ဒုး ဒ်သိးလၢဖးတိၢ်ဘီန့ၣ်ဒုး အိၣ်ဖျဲၣ်ထီၣ်လီၤဒီး အမိၢ်အပၢ်န့ၣ်ဒုး တမၤလၢသဝီပူၤအါဘၣ်, ဟးအီၣ်ဒုးပှၤသံကၠိလၢပှၢ်မုၢ်ပူၤသီထိပူၤလီၤ. ဒီးလၢသဝီကီၢ်ဒုး ဒ်သိးတဲပၠးတၢ်န့ၣ်ဒုး ဘၣ်ဒီးအဟံၣ်အဃီအိၣ်က့ၤ, လၢသဝီပူၤ တၢ်မ့ၢ်သးတမၤလၢဒူဒီးအိၣ်လၢကျိခိၣ်နၢ်ပူၤ လၢလဲၤဖဲးအီၣ်သံၣ်ဖဲးအီၣ်ဃုာ်လီၤဘၣ်ဒီး ကအိၣ်လၢသံၣ်လၢဃုာ်လဲၤစူၤလဲၤယီၤက့ၤ တခါက့ၤလၢဒူပူၤတၢ်က့ၤလၢသဝီန့ၣ် ယံာ်ဘျီဒုး တထံၣ်န့ၣ်ဒုး ဖုပှၢ်ကံန့ၣ်ဒုး လဲၤဖဲးအီၣ်သံၣ်ဖဲးအီၣ်ဃုာ်ဝဲလဲၤလူၤ, နဖးတိၢ်ဘီမိၢ်ပၢ်န့ၣ်ဒုး ဖးတိၢ်ဘီဝဲဒၣ် ဒ်သိးလၢပှၤတဲပၠးဝဲဒၣ်နီၢ်ဆံးသးစၢ်ဘျီဒီး အိၣ်ဝဲလၢပှၢ်မုၢ်ဒီးအမိၢ်န့ၣ် အိၣ်လၢဒူပူၤသဝီပူၤဒုး တဟးက့ၤပဟးဘၣ်ယဘၣ်, ဘၣ်ဒီးတန့ၣ်ဒုး ပအိၣ်လၢပှၢ်ဘျီဒုး အိၣ်ဖျဲၣ်ထီၣ်လၢပှၢ်ပူၤန့ၣ်လီၤ. မၤတဘၣ်ဘၣ်, ထံၣ်န့ၣ်ဖးတိၢ်ဘီန့ၣ် အိၣ်ဖျဲၣ်ထီၣ်ပူၤဘျီဒီး မိၢ်ကွၢ်လုၢ်ဒိၣ်အီၤတနံၤတကဲး, တနၤတကဲးနၤဒ်န့ၣ် အမိၢ်ကွၢ်လုၢ်ဒိၣ်ထီၣ်တနံၤတကဲး, တနၤတကဲးလံ, ဖးတိၢ်ဘီန့ၣ် ဒိၣ်ထီၣ်ထီထီၣ်ကဲးကဲး, ကဲးကဲးယံာ်ဘျီဒုး သ့ဝံအီထံတၢၢ်ဖိလံ, ထံၣ်န့ၣ်ဒုး ဝံအီထံတၢၢ်ဖိသ့ဘျီဒုး တထံၣ်န့ၣ်မၤတဘၣ်လၢၤဘၣ်, ထံၣ်န့ၣ်ဒုး အမိၢ်တဂၤဒီး ပအိၣ်ထီၣ်ဒီးဝဲဒၣ်ဒီးတၢ်ဆူးဒီးတၢ်ဆါက့ၤ, တဲဝဲဒၣ်တဲလံ ပှၢ် တဲဝဲဒၣ်ပှၤဖုပှၢ်ဧၢ, တဲဝဲဒၣ် သးဝဲဒၣ်အံၤဒုး ဘၣ်ဒီလၢဒုး သးကပာ်တီၢ်နၤဒီးဖိခွါဖးတိၢ်ဘီလီၤ, တဲဝဲဒၣ်သးဝဲဒုးတပ့ၢ်လၢၤဘၣ်, နထံၣ်ဒုး န့ၢ်ထီၣ်ဝဲဒီးတၢ်ဆါတခိၣ်န့ၣ်ဒုး ဆိးက့အဝၤဃုာ်ကသံၣ်ကသီ ယံာ်ယံာ်ထၢထၢဒုး ဟးက့ၤလီၤဂုာ်ဝဲလၢသဝီပူၤနၤဒ်န့ၣ် ဟးက့ၤလီၤသဝီပူၤဘျီဒုး ပှၤဟးက့ၤတုၤဘီဝဲယါဝဲ ဘၣ်ဒီးတရူးသရၣ်န့ၣ်ဒုး ဒီဒူၣ်ဒီထၢက့ၤ တၢ်တမူလၢၤဘၣ်, ထံၣ်န့ၣ်ဒုး ဒ်သိးလၢဖးတိၢ်ဘီအမိၢ်န့ၣ်ဒုး ပှၤဖုပှၢ်ဧၢ, တဲဝဲဒၣ်အံၤဒုး သးမ့ၢ်သံဒုးမၤ ကၢ်ဖိမၤလဲၣ်တဂ့ၤ, မ့ၢ်မၤတကဲပှၤကမၤအၢမၤလိဘၣ်သးဖိခွါဖးတိၢ်ဘီအံၤ, နထံၣ် အါ မၤအၢမၤလိသးတမၤသးမၤဘၣ်, ယံာ်ဘျီတဲဒၣ်တကထီၣ်ဝဲဒၣ်တဖျၢၣ်ခံဖျၢၣ် ဂုၤထီၣ်ကလံၤဝဲဘျီဒုး သ့ၣ်မ့ၢ်ကစၢ်ဟဲယူၤအီၤဘျီဒုး ဝဲကဘၣ်က့ၤလၢခိခိၣ်အီၤဒီးသရၣ်ယူၤက့ၤ နၤယူၤယၤယူၤဘျီဒုး ပှၤသးပှၢ်တဲဒၣ်ဖီၣ်လၢစုလီၤဖျုလၢသးတၢ်န့ၣ် ဒ်အီၤတက့ၢ်, အမိၢ်န့ၣ်သံလံ, ဖးတိၢ်ဘီသံလီၤဒုး အိၣ်ဖှိၣ်ဃဲက့ၤဝဲဒီး အဝဲဒၣ်အပၢ်ခံဂၤန့ၣ်, ကွၢ်လီၤဝဲသးဒီဖိပၢ်ခံဂၤန့ၣ်နၤ ကွၢ်လီၤသးဒီဖိပၢ်ခံဂၤန့ၣ်ဒုး ပၢ ထံၣ်န့ၣ်ဒုး ဖးတိၢ်ဘီန့ၣ် ဒိၣ်ထီၣ်ကဲးကဲးဘျီတပျၢ်ဝဲအပၢ်ခံန့ၣ်လၢပှၢ်မုၢ်သီတိၢ်ပူၤလၢ လဲၤဖဲးအီၣ်သံၣ်ဖဲးအီၣ်ဃုာ်အပၢ်မၤအီၣ်ဂီၤသ့ၣ်ဃုဝၣ်ကၢကွၢ်လိဝဲဒၣ်ထုဒီယုၢ်သဲးအပၢ်တ့တဲပျီန့ၣ် အဝဲမၤဝဲက့ၤ နၤကန့ၣ်ဘျီဒီး ဖးတိၢ်ဘီန့ၣ် ဒိၣ်ထီၣ်ကဲးကဲး ကဲးကဲးနၤထံၣ်န့ၣ်ဒုး ဒ်သိးလၢဖးတိၢ်ဘီန့ၣ်ဒုး ပှၤထံၣ်န့ၣ်ဒုး သ့ကွၢ်ထီၣ်ကျီၢ်ခံဒုနၤတဲ သ့ကွၢ်ကျီၢ်ခံဒုလံ, ပှၤတထံၣ်န့ၣ်ဒုး ဒ်သိးလၢဖးတိၢ်ဘီဒုး ပှၤတဲအပၢ်န့ၣ်နၤ, ပၢ်ဧၢ နၤတဲဒၣ်, အအံၤဒုး တဲဒၣ်လဲၤဃုကူၣ်န့ၢ်ကွၢ်သးကျီၢ်ဒဲး, သးမိၣ်သးပှ့ၤမၤမးလၢကျီၢ်အံၤလီၤ. ဖိခွါဧၢ, ကျီၢ်န့ၣ်တဲနၢ်ဟူတဂ့ၤ, ပမၤအီၣ်သံၣ်မၤအီၣ်ဃုာ်ဒီးအီၣ်လၢဂီၤဒီးယၢၤဘၣ်လၢဟါ, ကါအံၤဒုး မၤဒံးဘၣ် တဲဝဲဒၣ် နတသ့ဒိၣ်ထီၣ်ဒီးအါ, တဲဝဲဒၣ်ပၢ်ဧၢ လဲၤပှ့ၤန့ၢ်ကွၢ်သးခံဒု တထံၣ်ဒုးပၢ်ဒုးတပှ့ၤတန့ၢ်ဘၣ်, တၢ်ကျိၣ်ဒိၣ်စ့ဒိၣ်ယဲၢ် ဒ်သိးလၢအပၢ်ဒုး ပှ့ၤန့ၢ်ဖိခွါ ပၢ်ပှ့ၤန့ၢ်နၤတန့ၢ်ဘၣ် နၤထံၣ်န့ၣ်ဒုး, အါ မ့ၢ်တန့ၢ်ဘၣ်ဒုး မၤဒ်လဲၣ် ထံၣ်န့ၣ်ဒုး မၤလၢအီၣ်ဆိလီၤခိၣ်မၤဆူၣ်ဆူၣ်ယကါအံၤနၤ, ဖါတိၢ်ဘီန့ၣ်ဒုး ပှၤလိဘိဖိထီၣ်လံ ယတဲယၤန့ၣ် ပှၤထံၣ်န့ၣ်ဒုး ဝဲသးလီၤလၢကျီၢ်န့ၣ်လီၤန့ၣ် ပှၤမ့ၢ်တထံၣ်န့ၣ်ဒုး အပၢ်ဒီးမၤပျးကွၢ်တနံၣ်မး မၤအီၣ်သံးမၤအီၣ်ဃုာ်လၢပမၤလၢဖဲကွၢ် ဒီဖိပၢ်ခံဂၤအံၤ တဲဝဲဒၣ် လၢပကျိၣ်အိၣ်ပစ့အိၣ်ထီၣ်န့ၣ် ပကမၤထီၣ်တၢ်လၢအဂ့ၤလၢအဝါန့ၣ်န့ၣ် ပကမၤမူနီၤလီၤ တဲဝဲဒၣ် မ့ၢ်ကန့ၣ်ဒုး တဲလိာ်သးဒီဖိပၢ်ခံဂၤန့ၣ်ဒုး ဘၣ်နၢ်က့ၤ နၤဖါတိၢ်ဘီ တနံၣ်န့ၣ်ဒုးသ့ၣ်ညါဘၣ် နၤဒီဖိပၢ်ခံဂၤန့ၣ်ဒုး ကတဲာ်ကတီၤထီၣ်သးဘျီဒုး ပှၤအခ့အခါဘၣ်လၢ ပှၤဖဲးသံၣ်ဖဲးဃုာ်အီၤဒီဖိပၢ်ခံဂၤန့ၣ်ဒုး မၤန့ၢ်ဝဲဒီးဃဲးဒီးကျးဒီးလၢၢ်သူသ့ၣ်မတၤဒုး ကၠိပြးလီၤပုၢ်ထီၣ်လဲၤပၢ်လဲၤဆှၣ်ဂ့ၤအီၤဒူလၢ်လံ ထံၣ်န့ၣ်ဒုး ပၢ်လဲၤဆှၣ်ဒူလၢ်ဘျီဒုး ပှၤပၢ်ကွၢ်တဘ့ၣ်ဘ့ၣ်တမုာ်ဘ့ၣ် ပှၤပၢ်ဧၢ တဲဝဲဒၣ်ဒီးတၢ် သးကွၢ်မဒုးတၢ်အံၤဒုး သးကွၢ်ဒုးတၢ်ဝဲဒုးပှၤ ဂ့ၤမးမး ဒူလၢ်ပၢ်အါ တဲဝဲဒၣ်ပၢ်တီတဂ့ၤ ပှၤဝဲလဲၤကွၢ်ဝဲဒီးတဘ့ၣ်နၤတဲ လဲၤဆှၣ်ဝဲဒၣ်တၢ်မုာ်မုာ်တၢ်ပၢပၢ ပှၢ်တၢ်လီၢ်တလီၢ်ဒုး မ့ၢ်ဖဲးဒုးအူနၤဒ်န့ၣ် ပှၢ်ပၢ်ဒီးဘၣ်ဖဲးတၢ်လီၢ်ဒီးဖဲးဖဲးယၤဒ်န့ၣ်ဒုး ဒီးပၢ်ခံဂၤန့ၣ်ဒုး သ့ၣ်ညါဘၣ်တခီလၢလဲၤတုၤန့ၣ်ဒုးယါလီၤ ဖါတိၢ်ဘီတဖၣ်န့ၣ် ကျီကျီကျီတကျိၤ ကျီကျီတကျိၤ တပျုာ်တပျုာ်တပျုာ်တၢ်န့ၣ် ပှၢ်ဖဲးတၢ်ညီထီၣ်ဘးဖးလဲၤပၢၢ်ကွၢ်ဃုာ်တဘ့ၣ်တပၢၢ် တဲလိာ်သးဒီးပၢ်မ့ၢ်ပကျီနီၣ် ကန့ၢ်ဒံးဧါ အပၢ်တဲအါ အဖိခွါဧၢ ဝံသးကၢၣ်တဂ့ၤ ပလိၣ်ဘၣ်တၢ်နီၣ်န့ၣ်ဒုး ပှၤတၢ်အိၣ်ဒီးတၢ်ဟူးန့ၣ် ဝဲတတဲအါတၢ်ဘၣ် ဖါတိၢ်ဘီန့ၣ်ဒုး အပၢ်တဲယၤန့ၣ် ဝဲကနၣ်ပၢ်တၢ်လီၤ အပၢ်တဲယၤန့ၣ်ဒုး ပှၤ ဝဲကမၤယၤန့ၣ် နထံၣ်န့ၣ်ဒုး ပှၤထံၣ်န့ၣ်ဒုး မၤသး လိၣ်ဘိဖိယၤန့ၣ်ဒုး ကွၢ်တၢ်သ့ယဲၢ် ပှၤတထံၣ်န့ၣ်ဒုး အပၢ်မၤဂုာ်အီၤမူးမူးနီၢ်နီၢ်န့ၣ် တထံၣ်န့ၣ်ဒုး ပှၤဖဲးဝဲဝံၤလံ တထံၣ်န့ၣ်ဒုး ဘျံးခိၣ်ဟဲက့ၤဝဲလၢဟံၣ်န့ၣ် ဒီဖိပၢ်ခံဂၤန့ၣ် ဟဲက့ၤအိၣ်လၢဟံၣ်န့ၣ် တထံၣ်န့ၣ်ဒုး အမိၢ်ဒုးတအိၣ်လၢၤ အိၣ်ဝဲဒီဖိပၢ်ဂၤန့ၣ် ဖံးအီၣ်ဖီအီၣ်မၤအီၣ်ဝဲယၤန့ၣ်နၤ တထံၣ်န့ၣ်ဒုး တပျုာ်ဝဲကန့ၣ် ဖါတိၢ်ဘီန့ၣ် ဒုးအိၣ်တုၤလၢ အခ့အခါဘၣ်လၢဒွဲၣ်လီၤ လဲၤဒွဲၣ်ဝဲလံ ဒီဖိပၢ်ဂၤလဲၤ မၤတၢ်ဝဲဒၣ်တၢ်ဖိလံၤတၢ်ဖိဃၢ် လဲၤတဲဘၣ်ဝဲန့ၣ် တဲဝဲဒၣ်တနံၤညါခဲဒုး တၢ်ဖိလံၤဖိဃၢ်ဧၢ သးကဒွဲၣ်သံၣ်သးကဒွဲၣ်ဃုာ် တဲဝဲဒၣ်အံၤဒုးသုကဘၣ် ဟးထီၣ်ဝံၤလီၤ သၢသီသးကဒွဲၣ်လီၤ အံၤသးအံၤမးလိာ်ပာ်နၤဟးဆှၣ်ဝီရံၤ တဲဝဲဒၣ်ဝံၤလၢာ်လံလီၤဒုး သၢသီဒုး တထံၣ်န့ၣ်ဒုး ဖါတိၢ်ဘီန့ၣ်ဒုး လဲၤဒွဲၣ်လံ တထံၣ်န့ၣ်ဒုး ဒီဖိပၢ်ဂၤန့ၣ် လဲၤဒွဲၣ်သံၣ်ဒွဲၣ်ဃုာ်ပၢ် တထံၣ်န့ၣ်ဒုး မ့ၢ်မ့ၣ်အူကဲဒါကဲပိၢ်သီၣ်ဝဲဒၣ်တံၤသူတံၤတံၤသူတီ နမၤသ့ဧါ တဲဝဲဒၣ်တထံၣ်န့ၣ်ဒုး ကလၢပၢ်နပိၢ်ထီၣ်သီၣ်ဒုး ပၢပှၤလၢန့ၣ် နကဒၣ်ပှၤဒွဲၣ်အီၤဒီး ကီသီၣ်အံၤ လၢန့ၣ်အီၤလၢတၢ်လူၤဝးသ့ၣ် နမ့ၣ်အူပိၢ်သီၣ်ကလံၤလူၤပၢ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒွဲၣ်ဝဲဝံၤ ဝံၤဘျီဒုး တထံၣ်န့ၣ်ဒုး မုၢ်ဟါဘျီဟဲက့ၤလံ ကွၢ်တသ့ဘၣ် တဲဝဲဒၣ်ဖိခွါဧၢ တဲဝဲဒၣ်ပကွၢ်လၢမုၢ်ဆ့ၣ်ထီၣ်တုၤလၢမ့ၣ်အူ မ့ၢ်လၢ်လီၤခုၣ်သဲးမတၤလီၤခုၣ်သဲးသု တဲဝဲဒၣ် မုၢ်ဟါက့ၤဒီဖိပၢ်ဂၤန့ၣ် ဟဲက့ၤတုၤဝံထီၣ်ထံဝံထီၣ်နိ တ့အီၣ်ဖီဝဲဒီဖိပၢ်ခံဂၤန့ၣ် အီၣ်ဝဲန့ၣ် ပှၤအိၣ်ဟံၣ်ခိၣ်ဟံၣ်ဃၢၤဘျီဒီး ပှၤတလဲၤဖီၣ်န့ၢ်အမံၤယ့ၢ်ဘၣ် သုဝဲဒၣ် ပှၤအိၣ်ဖဲဟံၣ်ခိၣ်ဟံၣ်ဃၢၤဘၣ်န့ၣ်ဒုး ပှၤစံးကၢၣ်သံအီၤနၤ သုဒီဖိပၢ်ခံဂၤန့ၣ် မၤအီၣ်တၢ်ဖးလဲၢ်ဖးထီဘၣ် မၤအီၣ်ဝဲဒၣ်အံၣ်ပ့လ့ဖိအီၣ်လၢဂီၤယၢၤလၢဟါဒၣ်န့ၣ် ဘၣ်ဒီးကန့ၣ် ပှၤတၢ်လၢအအိၣ်ဖုဒီး အိၣ် ဒီဖိပၢ်ခံဂၤန့ၣ်ဒုး ပှၤတနံၤဒုး ဖါတိၢ်ဘီတဂၤန့ၣ်ဒုး တဟါန့ၣ်ဒုး ဟဲက့ၤလၢဟံၣ်လၢဃီဝံၤလံ တနံၤ ဟဲက့ၤဝဲလၢဟံၣ်လၢဃီဘျီဒုး လဲၤကွၢ်ဒီဖိပၢ်ခံဂၤန့ၣ် ဝံၤလီၤဘျံးကွၢ်က့ၤ ပှၤအဃုာ်န့ၣ်ဒုး အူလီၤညီလီၤကပီၤယဲနၤ ပှၤတဘၣ်ဂိၢ်နးနးဘၣ် တဲလိာ်သးဒီဖိပၢ်ခံဂၤ ဝံၤလီၤဒီးဟဲက့ၤ ဖါတိၢ်ဘီဝဲမုၢ်ဟါကလဲၤထီၣ်ဟးလၢပှၤဒၢးနၤ တလဲၤထီၣ်ဟးလၢပှၤဟံၣ်ပျဲဒီးဟးဝဲ ပှၤပှၤတဲအီၤဒီး ဖိဒိၣ်တိၢ်ဘီနကလဲၤဖဲလဲၣ် သုသးဟးကလဲၣ်တဲဝဲဒၣ် ပှၤလဲၤထီၣ်လၢပှၤဒၢးဘျီ ပှၤဖါတိၢ်ဘီပှၤကၢၣ်သံမံၤဝဲယၤန့ၣ် ဖိမုၣ်ဧၢ, ကဟဲဟးဘၣ်ကိးလၢသုအိၣ်ခဲကိး, ဖါတိၢ်ဘီနမ့ၢ်မိၢ်ပၢ်နမ့ၢ်ပှၤကျိာ်ပှၤကျးဘၣ်တဲဝဲဒၣ် တထံၣ်န့ၣ် ဝဲလဲၤလၢပှၤဒၢးန့ၣ် လဲၤအတကိးတဂၤယ့ၣ်, အတကိးပိာ်ခွါန့ၣ် အတၢ်မုာ်ဒီးယဝဲလဲၤဟးန့ၣ်ပၢ် လဲၤလၢကျဲလၢကပိာ်ဒီး ပှၤဖိမုၣ်အိၣ်ဒီး ပှၤကတဲတၢ်ဒီးဖးတိၢ်ဘီဒီး ပှၤဖိမုၣ်ပှၤမိၢ်ပှၤပၢ်တဲဘၣ်, ပှၤတဲဝဲဒၣ်လၢအကၢၣ်သံအကျူသံ ပှၤကၢၣ်သံကျူသံယါန့ၣ် ဖိမုၣ်မၤဘူးတဂ့ၤ တဲဝဲဒၣ်, တဂၤ စံးဖးတိၢ်ဘီလဲၤကျဲဒီး ပှၤတဲယါန့ၣ် ဝဲလဲၤတုၤဝဲလၢအတကိးတဂၤအိၣ်န့ၣ် လဲၤတုၤဝဲလၢအတကိးတဂၤအိၣ်န့ၣ်ဒီး ပှၤဒ်ဘျီအတကိးတဂၤဟဲဆှၢအီၤ လဲၤဆှၢလိာ်သး ခံဂၤန့ၣ် မုာ်လိာ်သးဂ့ၤမး အတကိးတဂၤန့ၣ် တဲဝဲဒၣ် က့ၤအတကိးမ့ၢ်လဲၤဆှၢအီၤ မ့ၢ်က့ၤထီၣ်ကျဲန့ၣ် ပှၤတဲအီၤ နတကျိၤပျုၤ နတကျိၤစှၢဒီး နလဲၤပီထီၣ်ဒီးနတကိးလၢပှၤကၢၣ်သံကျူသံလၢဖးတိၢ်ဘီဘျီကကျိၤပျုၤဧါ, နဖိနမ့ၢ်န့ၢ်ထီၣ် နဖိလၢနဝၤ နကအီၣ်ဘၣ်မ့ၤအီၣ်ဘၣ်ထံဧါ တၢ်ပှၤတကျိၤတကျါ, အပၢ်အီၤတကျိၤဖိအီၤတကျိၤပှၤတထံၣ်န့ၣ်ဒုး အတကိးတဂၤန့ၣ် တကျိၤဂ့ၤတကျိၤဂ့ၤဒီး သးတကိးဒီးသးတကိးလီၤဒုး အမိၢ်ပၢ်လဲၤကလဲၤပီဒီးဖးတိၢ်ဘီန့ၣ် မိၢ်ပၢ်တအဲၣ်ဘၣ်, အမိၢ်ပၢ်တဲလၢနကကၢၣ်လီၤစၢၤဖးတိၢ်ဘီ တထံၣ်န့ၣ်ဒုး ပှၤ ဖးတိၢ်ဘီယံာ်ဘျီ ဖးတိၢ်ဘီန့ၣ်ဒုး ပဟးတဲအီၤယါ ကနၢ်ဟူဝဲယ့ၣ် နတထံၣ်န့ၣ်ဒုး အတကိးတဂၤန့ၣ်အီၤဒီး တၢ်တဲဘၣ်အီၤယ့ၣ်နၤ ပှၤတဲဝဲဒၣ်ခွါဧၢ ပှၤတဲမးလၢနကၢၣ်သံ ပှၤစံးကၢၣ်စံးကျူမးနၤတဘၢ ပှၤလၢာ်ဃုာ်ဒီး နပၢ်န့ၣ်ဒုး မ့ၢ်သုမၤဒ်လဲၣ် တဲဝဲဒၣ်အစံးကၢၣ်ထီၣ်ဝဲခွါဧၢ ပဝဲဒၣ်ပအိၣ်ဒံးပကျိၤ ပမၤဒံးပကျိၤလီၤ ပအီၣ်ဒံးကျိၤလီၤ ကန့ၣ်လဲၣ်တဲဝဲဒၣ်, ပှၤတဂၤကဲလၢဟံၣ်မုာ်လိာ်သးဂ့ၤမး အဝဲတဂၤမ့ၢ်လဲၤလၢဟံၣ်န့ၣ် ပှၤကတဲအီၤလီၤ, လဲၤလၢပှၤကၢၣ်သံကျူသံဟံၣ်, တထံၣ်န့ၣ်ဒုး ဖးတိၢ်ဘီန့ၣ် တဲအတကိးဧၢ ထံၣ်ညါဒုး ပကဘၣ်ဖံးလီၤမၤက့ၤတၢ်လၢဃုာ်ဝံၤလီၤ သးဝဲဒၣ်နာ်က့ၤဘၣ်မၤတၢ်လၢသံၣ်လၢဃုာ်ယဲ မ့ၢ်တထံၣ်န့ၣ်ဒုး ဒီဖိပၢ်ခံဂၤဒုး လဲၤဂိၢ်ကၠီဝဲတံာ်တံာ်ခ့ခါဘၣ်လၢ မူခိၣ်ဟဲစူၤလီၤလံ, တထံၣ်န့ၣ်ဒုး မူခိၣ်ဟဲစူၤလီၤဒုး ပှၤအဖးတိၢ်ဘီဒီးအပၢ်န့ၣ်ဒုး လဲၤလီၤတ့ဒဲလံ, တထံၣ်န့ၣ်ဒုး လဲၤလီၤတ့ဒဲဝဲဝံၤဘျီဒုး လၢကထိၣ်လီၤသံၣ်ထိၣ်လီၤဃုန့ၣ် ပှၤမ့ၢ်တထံၣ်န့ၣ်ဒုး လဲၤလီၤတ့ဒဲတ့တီၤ ဒီဖိပၢ်ခံဂၤန့ၣ် ဝံၤဘျီဒုး ဝံထီၣ်ဒီးတၢ်တလၢဖီဆီကူာ်လဲၤလၢဃုာ်လီၤ, မၤလၢတဝီဘၣ်, မၤလၢဃုာ်န့ၣ် ပှၤမ့ၢ်တထံၣ်န့ၣ်ဒုး မူခိၣ်စူၤလံ, တထံၣ်န့ၣ်ဒုး ဖးတိၢ်ဘီဒီးအပၢ်ဒုး ထိၣ်ဘုတပှၢ်လီၤ, တထံၣ်န့ၣ်ဒုး ထိၣ် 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 ခံနံၤသၢနံၤတနၤ ခံနံၤသၢနံၤတနၤနၤ တၢ်တမူတအိၣ်တကိးတအိၣ်ဒီး အိၣ်ယါန့ၣ် ပလဲၤလၢပှၤကျါဒီး ပှၤစံးကၢၣ်စံးကျူ တဲလၢအပၢ်န့ၣ်ဘျီန့ၣ် လီၤတုၤဝဲလၢအဖိန့ၣ်ဘျီဒီး ဖးတိၢ်ဘီန့ၣ် မၤတၢ်တဘၣ်ဘၣ်, အိၣ်ဒီးပၢ်ယါန့ၣ် မ့ၢ်တထံၣ်န့ၣ်ဒုး ထိၣ်လီၤဝဲဒီဖိပၢ်ဂၤန့ၣ်ဝံၤလံ, တထံၣ်န့ၣ်ဒုး အတၢ်လီၤဝဲဒၣ် ဘၣ်ဒီးတဘျုးနၤယါက့ၤန့ၣ် ဘၣ်ဒီးကလီၤညီလွံၢ်နၤချံက့ၤန့ၣ် တဲ လွံၢ်ပိာ်ချံမးတကး လွံၢ်နၤချံ ပှၤဖဲန့ၣ်ဒုး ပှၤဖဲယလီၤယသၢပိတပိခံပိတနီၤဒုး လၢမၤအီၣ်စံတနီၤမၤလီၤ တဲပျးတၢ်န့ၣ်ဒုး ဒ်သိးလၢဖးတိၢ်ဘီဒုး အတၢ်လီၤဝဲဒၣ်လွံၢ်နၤချံဘျီဒုး ပှၤ တထံၣ်န့ၣ်ဒုး ဖိခွါဧၢ တဲဝဲဒၣ်အံၤဒုး ပှၤစံးကၢၣ်စံးကျူနၤအံၤ ခီလၢယစိၤန့ၣ် ပှၤစံးကၢၣ်ပှၤဒုး မၤမ့ၢ်ဆူၣ် တဲဝဲဒၣ် ပှၤဖိခွါဒုးတတူၢ်ဆိဝဲဒ်န့ၣ် ပှၤမ့ၢ်တထံၣ်န့ၣ်ဒုး ဘုဖိမဒါဖိသ့ကျီနီၣ်လံန့ၣ်ဒုး သ့ၣ်ညါဘၣ်နၤ ဖးတိၢ်ဘီတပျုာ်လီၤ ဖးတိၢ်ဘီကျီ ကျီ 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 ပှၤ ပျီဒုး တၢ်ဃုလွံၢ်နၤကျ့ နကွၢ်ဒုးအိၣ်ဝဲပျီဒုးကလါ ထံၣ်န့ၣ်ဒုး ပှၤအိၣ်ဘှံးအိၣ်သါအပၢ်လဲၤမၤလိအီၤလၢဆဲးအီၣ်သ့ၣ်ဃံ ဆဲးအီၣ်ဝၣ်စၢ က့ၤနၤထံၣ်န့ၣ်ဒုး မၤလိခးချံခးပျၢ်ခးအီၣ်လံာ်သဲးမဒါသဲး ပှၤဒ်သိးလၢဖးတိၢ်ဘီန့ၣ် အပၢ်တ့န့ၢ်ဝဲဒီးချံၣ်တခိၣ်နၤတဲ အပၢ်တ့န့ၢ်ဝဲဒီးချံၣ်တခိၣ်န့ၣ်ဒုး ပခးအီၣ်တၢ်ဘၣ်မး အဝဲန့ၣ်ဒုးခးတၢ် အစုဘျၢယဲနၤထံၣ်န့ၣ်ဒုး ပှၤဒ်သိးလၢအတကိးတဂၤန့ၣ်နၤ ဘၣ်လၢကျီနီၣ်ဝံၤ ကျီနီၣ်ဝံၤလီၤဒုး အိၣ်လၢအဝဲဒၣ်အဟံၣ်အဃီန့ၣ် ပှၤသးကဘၣ်လဲၤဟးလၢ သးတကိးခွါဖးတိၢ်ဘီအိၣ်ဝဲ တဲဝဲဒၣ် ဖိခွါဧၢ လဲၤတဂ့ၤ လဲၤမၤကၢၣ်မၤကျူထီၣ်နသးလၢပှၤကျါတဂ့ၤ, တၢ်န့ၣ်ပှၤကၢၣ်သံကျူသံ နသုကလဲၤမၤဃုမတၤ လဲၤပီတကိးတဂ့ၤ ပှၤ သးဝဲဒၣ်သးကလဲၤတၢ် တၢ်မုာ်လီၤသးဒီးသးလၢ သးနီၢ်ဆံးဆံးဒီးခံဂၤဒုး တၢ်ယိးထီၣ်မ့ၢ်ပှၤဂၤဒုး ပှၤတဲကနၣ်တလဲၤဘၣ်, မ့ၢ်အဝဲန့ၣ်ဒုး အပၢ်တဲအီၤတကနၣ်ဘၣ်လဲၤလီၤ, လဲၤလၢဖးတိၢ်ဘီ ယိးထီၣ်ဒီးအချံၣ်တဘ့ၣ် ယိးထီၣ်ဒီးအချံၣ်တဘ့ၣ်လီၤ လဲၤလဲၤတုၤဝဲလၢ အခွါဖးတိၢ်ဘီအိၣ်န့ၣ် ပၢ်ထံၣ်န့ၣ် လဲၤကိးကၠိဒၣ်ဝံၤခွါတဂၤ နၢ်ဟူလီၤ န့ၣ်ဒုး ပၢ်ထံၣ်ဒုး နဲမ့ၢ်ပာ်တီၢ်ဒဲဖုလဲၣ် အါ လၢအံၤ နသ့ၣ်န့ၣ် ပၢ်ဝဲလဲၤထီၣ်လီၤဒ်န့ၣ် ဝဲလဲၤထီၣ်လံ ဒ်န့ၣ်ဒုး ဖးတိၢ်ဘီန့ၣ် အတကိးလဲၤထီၣ်တုၤဘျီဒုး ကွၢ်ဒၣ်ဝးဝးဒီးကၢ်လီၤ အတကိးတဂၤန့ၣ် အိၣ်လၢအသးပူၤတၢ်လီၤ ဒ်ဝဲဒီးပှၤတဲမးလၢဖးတိၢ်ဘီ အပၢ်ကၢၣ်သံ အကစၢ်ကၢၣ်သံဒီး နီၣ်ပျီဒုးနီၣ်ပှၤဂၤဃုာ်န့ၣ် သးဟဲလၢကျဲတဖၣ်န့ၣ်ဒီး နီၣ်တီၢ်ပံာ်သၢပံာ်သံးပှၤဃုာ်ကျီမ့ၢ်ဝဲဒ်ဒုး အိၣ်ဝဲဒီးတအံၤအံၤကိးဒီး နီၣ် တအိၣ်နီတဘိမး ဝဲကွၢ်ဒၣ်ပှၤတဲဝဲဒၣ်ခွါန့ၣ်ဃုာ်နီၣ်ပျီယံၤမးန့ၣ် အါ ခွါ ဘၣ်ကျီပျီယကါအံၤလီၤ မ့ၢ်တပျီန့ၣ် အီၣ်ဘၣ်ဘုတသ့ဘၣ်ယံၤ တၢ်သးက့ၤဟးလၢနအိၣ်တဘူၣ်ယဲၢ်ဘၣ်လီၤ နဟးတဘူၣ် ပှၤတဲမးဒီးယပၢ်ကၢၣ်သံ ယကၢၣ်သံလီၤ မၤတဘူၣ်ယဲၢ်တဲဝဲဒၣ် အမ့ၢ်တဲဝဲဒၣ် သးနၢ်ဟူယဲၢ်မး သးမိၢ်သးပၢ်မးတဲသးဒံးမး တဲဝဲဒၣ် တဲဝဲလၢ နပၢ်ကၢၣ်သံ နကစၢ်ကၢၣ်သံဒီးဃုာ်နီၣ်ပျီနီတမံၤမး ဒ်လဲၣ်ဒုးအိၣ်မံမုၢ်ဆ့ၣ်ထီၣ်ဂီၤ တဲဝဲခွါဧၢ ပလဲၤဟးဃုဟးအီၣ်နၤတဲဝဲဒၣ် ဒီးလဲၤလဲၤယၤဒီးတၢ်နီၣ်ပျီလံဒီး ဒ်န့ၣ်ဒုးယိးထီၣ်ဒီး ချံၣ်တဘ့ၣ် ဂၤဘ့ၣ်ဂၤဘ့ၣ် ပှၤလၢညါဒုးကအိၣ်လၢချံလီၤနၤ ဒ်န့ၣ်ဒုးဘၣ်ဒီး ပှၤ တထံၣ်ဒီတကိးခံဂၤန့ၣ် ပျးထီၣ်လၢသးခံလံ ဒ်န့ၣ်ဒုး မုၢ်ဆ့ၣ်ထီၣ်ဂီၤဘျီဒုး ပၢ်ကအိၣ်လၢဒဲနၤ ဒ်န့ၣ်ဒုး ပှၤလၢညါန့ၣ် မၤပျၢ်စုၣ်လီၤ ခးတၢ်ဖိတၢ်လံၤတၢ်ဒိၣ်ထိးမံၤဒ်မနုၤခးဝဲလၢပျၢ်စုၣ်လီၤ တခးဝဲလၢကျိတအိၣ်ဒံးဘၣ်ယါန့ၣ် ပှၤလဲၤဘိးန့ၢ်ဝဲစုၣ်တခိၣ်န့ၣ်သံကမးနၤတဲ ပှၤခံဂၤန့ၣ်ဒုးလဲၤလီၤပျးထီၣ်တၢ်တူၢ်န့ၣ်ဒုး လဲၤ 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 ပှၤဝဲထံၣ်ဝဲလၢတၢ်ဃီၤ ဖးက့ကြၢ်တဒုးဆၢထၢၣ်ဝဲလၢမဲာ်ညါ အါ တဲဝဲဒၣ်ခွါသးကခးဒ်သးစုၣ်ဒုးသံနၤ နမ့ၢ်ခးဒီးခးခွါတဲဝဲဒၣ်သးစုၣ်ဘၣ်ဒီးတသံဘၣ် ပှၤဒ်သိးလၢ အဝဲဒၣ်ဖးတိၢ်ဘီဃီန့ၣ် သူထီၣ်ဝဲချံၣ်ကျါကျါဘျီဒီး ကွၢ်ကၠိဝဲတခးယဲနၤ ပှၤ တၢ်လၢပျၢ်စုၣ်ဒုးဖဲကဘၣ်ခိၣ်ဂ့ၤဘၣ်မဲာ်ဂ့ၤဒုး အစံၣ်တပူၤလၢၤမး စံၣ်စံၣ်ယံၤသံအီၤဝဲ ပျၢ်စုၣ်ထီၣ်လီၤ ပှၤသ့ၣ်န့ၣ်ဒုး ဖးတိၢ်ဘီယါဂီၤဒ်န့ၣ် ကျါအၢ အူဖဲဂုာ်ဃံ ကျါန့ၣ်ဒုး ပှၤတၢ်ဃီဒုးန့ၣ် ဖုဝဲ ပြူ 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 စံၣ်မး စံၣ် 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 စုၣ်ထီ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 ၣ်ဘျီဒုး တတလၢပှၢ်တဘ့ၣ်ဒီး လီၤသံ ရံကွံာ်လီၤ ပှၤခံဂၤန့ၣ်ဒုး ပျးဝဲတၢ်ဃီခီလီၤန့ၣ် ပျး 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 ပျးဘျီဒုး ပှၤတိၢ်မိၢ်ပှၢ်တထံၣ်န့ၣ်ဒုး ပှၤခံဂၤန့ၣ်ဒုး ဘၣ်တဲ တထံၣ်န့ၣ်ဒုး ကါလီၤဝဲဃဲ ဃဲ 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 ဝံၤဘျီဒုး ဝံကတလၢာ်ဘၣ် ဝံတဂၤက့ၤပာ်လၢဒဲန့ၣ် ပှၤနၤက့ၤဝံ ယၤက့ၤဝံ ခံဂၤန့ၣ်ဒုး ယံာ်ဘျီဒုး အပၢ်ဟဲထီၣ်ဟံးနီၤနၤ ပှၤ တၢ်တၢ်ဃီဒီး တၢ်တမ့ၢ်တၢ်ဃီဖိဆံး တၢ်တၢ်ဃီဖးဒိၣ် တၢ်ဃီဖးထီဒီး ပၢ တထံၣ်န့ၣ်ဒုး ပှၤခွါတဲဝဲဒၣ် မ့ၢ်ဃုအီၣ်ဘၣ်တီၤယါအါ ခွါတဲဝဲဒၣ် ပမ့ၢ်ဟးန့ၣ်ဒုး ပမ့ၢ်ခးယါဒုးဘၣ်ဒီး ကအီၣ်ဘၣ်တၢ်ယဟးတချုးဘၣ် ယဘၣ်ကျီနီၣ် ပှၤကဲလံအလဲၤယါ မ့ၢ်တထံၣ်န့ၣ်ဒုး တပျုာ်ဝဲတထံၣ်န့ၣ်ဒုး ပှၤန့ၢ်ဝဲတၢ်ဃီဒုးန့ၣ် ဖးက့ၤကါဝဲဒၣ်လၢတီၤလၢဒဲဒုး ဒီးသၢဂၤန့ၣ်ဒုး ယါတပှၢ်န့ၣ် ကါဝဲဝံၤလီၤသၣ်ဃ့ထီၣ်ဝဲဒၣ် ဃဲ ဃဲဖီအီၣ်တ့အီၣ်အီၣ်ဝံၤလီၤဒုး တဲတကိးဒၣ်ဝဲခံဂၤန့ၣ် အပၢ်ဟီအီထီၣ်ဒီးအမိၢ်ကျိတဖျၢၣ်လၢတၢ်ဂၢၢ်ထံးဘျီဒုး ဆ့ၣ်နီၤကနၣ် ဒီးဝဲထုဝဲတဲဒၣ်ခံဂၤန့ၣ် အီကနၣ်ကနၣ်ယံာ်မံ ဘၣ်ဝဲသးဘျီမံမံကိးဝဲလီၤ မုၢ်ဆ့ၣ်ထီၣ်လံ ထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး အါ တဲဝဲဒၣ် ဖိသ့ၣ်လံၤသ့ၣ်ဧၢ အပၢ်န့ၣ်ဒီး မ့ၢ်သုကလဲၤဟးဒီးအါ မ့ၢ်ဘၣ်လဲၤဟးဒီး အါဘၣ်လဲၤနၤ တဲဝဲဒၣ် တထံၣ်န့ၣ်အပၢ်န့ၣ်ဒုး တၢ်ပှၤအိၣ်လၢပှၢ်ပူၤ ပှၤသ့ၣ်ညါပှၢ်မ့ၢ်တဲလၢလဲၤတဂ့ၤအီၤဒီး ဘၣ်ဘၣ်လဲၤ လဲၤ ဒီးဝဲထံၣ်န့ၣ်ဒုး အီၣ်မ့ၤအီထံဘျီဒုး လဲၤလီၤဘျီဒုး ပှၤတထံၣ်န့ၣ်ထီၣ်ပိာ်ပူၤဒီး တၢ်န့ၣ် ပျး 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 တဘၣ်ဘၣ် ပှၤယံာ်ဘျီက့ၤလီၤလၢ တၢ်လီၢ်ကဒ့ပူၤအိၣ်တလိၣ်နၤဒုး ပၢကွၢ်လီၤတၢ်ဟိဖးဒုး ပှၤ ဖးပြူၤငၢကလးကွၢ်တၢ်ဃီ ပှၤ ယဲၢ်ဆၣ်ကျဲ ကျဲကျဲန့ၣ် အါ ထံၣ်န့ၣ်ဒုး တဲဝဲဒၣ်ခွါနခးတထံၣ် ဒ်တုၤသိးယခးတၢ်ဃီဒ်န့ၣ် ပှၤခွါလၢဝံၤဒၣ်န့ၣ် အတၢ်ဒ်အီၤန့ၣ် ပှၢ်ထိးညီတကဲနၤ ကဲညီသ့ၣ်ကပၤန့ၣ် ကၠီပူၤလီၤန့ၣ် ပှၢ်တၢ်ဝဲဒုး ဟဲကွၢ်လီၤဒုးတဘၣ်ဘၣ် ပျၢ်ဒုးကဲထီၣ်သ့ၣ်ကပၤဒုး ပှၢ်စံၣ်ပူၤနၤ ယီတကဲပလီၤနၤဒ်န့ၣ်န့ၣ် ပှၢ်တဲဝဲဒၣ်ခွါတရီ နၤခီၣ်ယၤခီၣ်ဒီးမီန့ၣ် ဘှၢဃိ ဃိဂၤဖျၢၣ် ဂၤဖျၢၣ် ဂၤဖျၢၣ်တရီလီၤဒုး က့ၤထီၣ်လံ ထံၣ်န့ၣ်ဒုး က့ၤထီၣ်လိၤဝဲလိၤလၢ အဝဲဒၣ် ဖးတိၢ်ဘီ ဖးတိၢ်ဘီယါဒီး ပျၢ်စူၣ်န့ၣ်နၤတတဲဒဲး စံၣ်အီၤတကုာ်ဖိဘျီရ့ကွံာ်သံလီၤတ့ၢ် ဘၣ်လံတဲဝဲဒၣ်ခွါပဟးန့ၢ်ပှဲၤ ခံဂၤန့ၣ် ဝံထီၣ်ဒီးတၤဖိတဒုန့ၣ် ဝံထီၣ်ဝဲဂၤပျၢ်ဂၤပျၢ်ဂၤပျၢ်ဘျီဟဲက့ၤတုၤ လီၤဟဲက့ၤတုၤလၢဟံၣ်လၢဃီဘျီဒုးမုၢ်ဘၣ်နၤဒ်န့ၣ် တဲဝဲဒၣ်ခွါဧၢ နအီၣ်ကသ့ထီၣ်လံကယၤသၢအံၤဒုး သ့ၣ်ညါလဲၣ် သ့ၣ်ညါသၢ တဲဝဲဒၣ် တထံၣ်အံၤဒုးတၢ်ပှဲၤညါဒီး ပှၤသးဃ့ထီၣ်တၤဖိညၣ်သဲးဖီ ဝံၤလီၤလံ ထံၣ်န့ၣ်ဒုး လဲၤမံဖဲန့ၣ်န့ၣ် လွံၢ်သီအတကိးတဂၤ လဲၤမံအိၣ်တကိးတဲအိၣ်တကိးတၢ်ဒီးန့ၣ် လွံၢ်သီဒုးပှၤဒ်န့ၣ် နတၢ်အံၤမ့ၢ်သးဘၣ်မၤဒ်လီၤ သးက့ၤဝံအီၣ်ဒၣ်အံၤဒီး အတၢ် ဖးတိၢ်ဘီပၢ်တဲအီၤ ဖိဒိၣ်ခွါဧၢ တဲဝဲဒၣ် သးကထ့န့ၢ်နဃါ ဒီးနမ့ၢ်ထ့န့ၢ်သးဒီးကိညၢ်ဝဲယၤ ဒ်သိးလၢဖးတိၢ်ဘီန့ၣ်ဒုး တထံၣ်န့ၣ်ဒုး အပၢ်န့ၣ်ထ့န့ၢ်ဝဲတကိးတဂၤဃါန့ၣ် ထ့ဃါဂ့ၤမး ဖးတိၢ်ဘီပၢ်န့ၣ် ပှၤထ့ဝဲလၢမူနီၢ်နီၢ်ကြီတဲာ် ဘုန့ၣ်နီၢ်ကိးလွံၢ်တနၤ ယၤန့ၣ်ဒုးဖးဒိၣ်ဝဲဖျၢၣ်ယ့ၣ် တဲဝဲဒၣ်နဝံကန့ၢ်ဧါဒီး ဖိဒိၣ်ခွါ သ့ၣ်ညါဘၣ် န့ၣ်န့ၣ်က့ၤဝံအိၣ်ဘှံးလီၤ တဲဝဲဒၣ် မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ပှၤဒ်သိးလၢဖးတိၢ်ဘီပၢ်န့ၣ် သံးလီၤန့ၢ်ဝဲ သူလီၤန့ၢ်ဝဲဒီး သ့ၣ်ဒိးဝဲလၢကနၤ ထံၣ်န့ၣ်ဒုး သူလီၤန့ၢ်ဝဲဒၣ်ဝံၤလံ ထံၣ်န့ၣ်ဒုး ဝံၤဘျီဒုးပှဲၤစၢၢ်ကၠိနၤ ထံၣ်န့ၣ်ဒုး ဝံထီၣ်ပၠးကွၢ် တဲဝဲဒၣ်ဖိဒိၣ်ခွါဒီးနကျိတဆိ ဒီးနချံၣ်တခိၣ်အါ သးချံၣ်ဒုးသးတက့ၤကၠီလၢၤဘၣ် သးကပာ်တီၢ်ဒီးသးခွါဖဲအံၤလီၤ တဲဝဲဒၣ် သးကဘၣ်ဟဲဘျီဘျီ မ့ၢ်ကန့ၣ်ဒီးကန့ၣ် ပာ်တီၢ်ဝဲဒ်န့ၣ် မုၢ်ဆ့ၣ်ထီၣ်တနံၤ ပပုၢ်ထီၣ်ဝဲဒၣ်တၢ်ညၣ်ဃ့တရီၣ်န့ၣ်ဘျီဒုး က့ၤလံ အံၤထံၣ်န့ၣ်က့ၤ က့ၤ က့ၤ က့ၤအိၣ်ဘှံး မ့ၢ်လီၤဘဲ အီၣ်ထီၣ်တၢ်ညၣ်ဃ့တလိၤ က့ၤ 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 က့ၤတုၤလၢအဟံၣ်ဘျီန့ၣ် ပှၤ က့ၤတုၤလၢအဟံၣ်ဒီး အမိၢ်ပၢ်ထီၣ်ဒီး ဖိခွါဒီး နလဲၤဃုဟးအီၣ်လၢန့ၣ်ဒီး နလဲၤဃုဟးအီၣ်လၢပှၤကၢၣ်သံအိၣ်ဒီး မ့ၢ်နန့ၢ်အီၣ်ယၤအါ တဲဒၣ်ကန့ၣ်တဂ့ၤ မိၢ်ဧၢ ဒီးဘၣ်ဒီးမလီၤတဲတဂ့ၤတၢ်ပှၤတကျိၤကျါ အါ နလဲၤကွၢ်ဃုာ်န့ၣ် နီၣ်ပျီမ့ၢ်နဃုာ်ဒံး နတဘၣ်သိၣ်ပှၤတဂ့ၤ ပှၤဖိခွါက့ၤတၢ်န့ၣ် တထံၣ်အံၤမ့ၢ်အံၤမ့ၢ် ပှၤက့ၤထံၣ်လီၤမ့ၢ်တၢ်ညၣ်ဃ့တၢ်ညၣ်ဃါနၤ ဒီဒူၣ်ဒီထၢမးလီၤ ထံၣ်န့ၣ်ဒုး ပၢအဝဲအံၤမးနၤ ဘၣ်တုၤအီၣ်တုၤအီဘၣ် ထံၣ်န့ၣ် ဖိခွါလဲၤပှၤတဂၤကံလဲၤဆှၢန့ၢ်အမုၢ်ဂၤဖါတံၢ် အိၣ်ယ့ၤ ပှၤန့ၣ်နာ်က့ အိၣ်ဒီးဖိဒိၣ်ခွါသးလဲၤဟးလူၤ သးခွါဖးတိၢ်ဘီအိၣ်န့ၣ် သးလဲၤဟးဒီးပှၤ တုၤနကလဲၤလၢဖးတိၢ်ဘီအိၣ် နလဲၤဃုအီၣ်တၢ်ညၣ်ဃ့န့ၢ်မးတဘၢဘၢ ပှၤကၢၣ်သံကျူသံဘၢဘၢန့ၣ် အဃုအီၣ်ဃုအီၣ်အုးနၤကသ့ဒီးဒံးလီၤနန့ၣ် အါ တသ့ဘၣ်ကလဲၣ် တဲဝဲဒၣ် ပလဲၤအံၤမ့ၢ်ဖးက့ၤဝံအီၣ် ပှၤဖးက့ၤဝံဒၣ်ဒုးတဘျုးညီက့ၤန့ၣ် တဲ ဖးဟ့ၣ်ဒုးအီၣ်ဝဲဒၣ်ပှၤလၢညါဒုးဘၣ်ဒီး ဒ်သိးလၢ အကစီၤဒုးဒုးတအိၣ်ဘၣ် အိၣ်လၢဟးဟ့ၣ်ဒုးအီၣ်လိာ်သးယါန့ၣ်လီၤ မ့ၢ်န့ၢ်အီၣ်တဂၤဒီးဟ့ၣ်ဒုးအီၣ် ဟ့ၣ်ဒုးအီၣ်ဝဲဒၣ်တမူတကိးဖဲဟံၣ်ခိၣ်ဟံၣ်ဃၢၤဒီး အတၢ်ကၠီၤဝဲဒုးက့ၤ နထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤသ့ၣ်ညါဒုး ပှၤတထံၣ်န့ၣ် သုတဘၣ်ဟးတဲဖးတိၢ်ဘီလၢအကၢၣ်သံတဂ့ၤ အဃုာ်လဲၣ် နီၢ်မ့ၢ်သုဒံး မ့ၢ်ပတၢ်လီၤ ပှၤကၢၣ်သံယါန့ၣ် ပတထံၣ်ပဖဲးအပၢ်တခီမ့ၢ်လိ ပီလိာ်သးဒီးပှၤတထံၣ်အဃုာ်လဲၤထီၣ်လဲၤနီတဘျီအါ မ့ၢ်တထံၣ်န့ၣ်ဒုး အိၣ် ဖးတိၢ်ဘီဒီးအပၢ်န့ၣ်ဒုး အိၣ်ဝဲဃုအီၣ်ဃုအီၣ်ဝဲဖဲန့ၣ် အတခွါတဂၤန့ၣ်ဒုး တလဲၤဘၣ်ဒုးဝဲအိၣ် အိၣ်ဝဲဘျီဒီး ယံာ်ဘျီဒုး အဘုန့ၣ်ဒုး ဆီၣ်ဒၢဆီၣ်ပျိၤထီၣ်လံ ထံၣ်န့ၣ်ဒုး ဖးတိၢ်ဘီ ဆီၣ်ဒၢဆီၣ်ပျိၤဘျီဒုး ဖိခွါဧၢ အံၤဒုး ဘၣ်ဘၣ်ထံဝဲဒၣ်ချီၣ်ဝံဘူသဲးမနုၤသဲးမၤလိ ပၢ်မ့ၢ်သံဘျီဒုး နမၤတသ့ဘၣ် န့ၣ်ဒုး လဲၤကျီဝဲဆီၣ် ကျီဝဲဆှါ ဒီဖိပၢ်ဂၤန့ၣ် ဘျၣ်လီၤပဲလီၤဝဲဝံၤ လိလီၤဝဲဝံၤ ထ့ဝဲဒၣ်ချီၣ်မုၢ်က့ၤ ထ့ဝဲဒၣ်ချီၣ်ဝံဘူက့ၤ တဲဒၣ်ထ့ဝဲဒီးနီၣ်တၢနီၣ်ဝံ ကနၤ ဒီဖိပၢ်ဂၤန့ၣ် ထ့ပာ်ဒၣ်ဘျၣ်ပာ်ဆီၣ်ဘျၣ်ပာ်ဆှါ လၢကဃ့ဘုဖိဟုဖိန့ၣ်ဒုး မၤဝဲလၢပှဲၤ ပာ်ဃာ်ဝဲလၢအလီၢ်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 လံ တထံၣ်န့ၣ်ဒုး ပာ်ဃာ်ဝဲဝံၤလီၤဒုး ထံၣ်န့ၣ်လိဃ့ထီၣ်ဝဲလီၤဒုး အိၣ်ဝဲမ့ၢ်လၢခိၣ်န့ၣ်ဒုး အိၣ်ဝဲတနံၤဘၣ်တနံၤ တသီဘၣ်တသီနၤထံၣ်န့ၣ်ဒုး ပှၤတထံၣ်န့ၣ်ဒုး ဘုဆွဲဘီထီၣ်လံ ထံၣ်န့ၣ်ဒုး ဘုဆွဲဘီထီၣ်ဘျီဒုး ပှၤတဲအီၤသးဒီဖိပၢ်ဂ့ၤ ဆွဲဘီထီၣ်ဒုးလၢအဂီၤမ့ၢ်တကတၢၢ်ဘၣ်နာ်က့ဒုး ပကဘၣ်ကူးလီၤ တဲဝဲဖိခွါဧၢ ပဃုလဲၣ်မး အါ တဲဝဲဒၣ်ပၢ်ဧၢ တၢ်ဘၣ်တလၢာ်ဒ်အါဘၣ် ကူးလီၤပကဲခိၣ် ပတချုးတၢ်ခံမး အါ သ့ၣ်ညါဘၣ် ခိးတုၤလၢဘၣ်ခိး ဘၣ်ထံၣ်န့ၣ်ဒုး ခိးဝဲတုၤလၢအဘၣ်လံ ဘျီဒီးဖိခွါဧၢ ထံၣ်ဒုးကဲထီၣ်လံ န့ၣ်ဒုး ပှၤ ဒီဖိပၢ်ခံဂၤန့ၣ် ကူးမးကူး ကူး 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 ပှၤ ဃုာ်တလီၢ်န့ၣ် ထီၣ်ဖျဲးညီလၢအလါယ့ၤ နတၢ်ခံဂၤဒီး ထီၣ်ဖျဲးထီၣ်လၢအလါပူၤလီၤဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ထီၣ်ဖျဲးလၢအလါဘျီဒုး ကူးဝဲဝံၤ နကူးဝဲဝံၤဘျီ လူၤဃ့ဝဲသၢနံၤဘျီ ဃ့ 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 ဃ့က့ၤဝဲဝံၤလံ ဃ့ထီၣ်ဝဲ ဃ့ဂီၤချ့လီၤ တဖံးဖိဖံးဖိန့ၣ်ဒုး ဃ့ဝံၤဝံၤဝဲဒၣ်ဝံၤ ပကတဲမးလၢအချ့လီၤ ဃ့ဝံၤဝံၤဝဲဒၣ်ဝံၤဘျီဒီး အက့ၤပှၤဝဲအပၢ်မၤယါန့ၣ် ဝဲကွၢ်လိတၢ်ဃဲဃဲလီၤ နဖးတိၢ်ယိာ်န့ၣ် ကွၢ်လိဝဲဒၣ်န့ၣ်ဒုး ပှၤ ဒ်သိးလၢဖးတိၢ်ယိာ်န့ၣ်ဒုး ကွၢ်လိဝဲပၢ်န့ၣ် ထံၣ်န့ၣ်ဒုး ဝဲမၤတပှၢ်လီၤနၤထံၣ်န့ၣ်ဒုး မၤတပှၢ်ထံဃီန့ၣ်ဒုး ပုၢ်ဝဲလၢမုၢ်ဆါဝံၤဝဲဝံၤ ပုၢ်မးပုၢ် ပုၢ် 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 လၢမုၢ်ဆါလၢမုၢ်နၤလီၤ တၢ်ဝံၤပူၤ နၤထံၣ်န့ၣ်ဒုး အတၢ်ဝံၤဘျီဒုး ပှၤအဖိခွါပူၤလံာ်တအိၣ် ပကျီၢ်တအိၣ် ပကသ့ၣ်တအိၣ် ပကဆီတအိၣ်ဘၣ် ပကဘၣ်တ့ထီၣ်ဒ့ရ့ၣ်ဖဲအံၤလီၤထံၣ်န့ၣ် အဝဲတ့ထီၣ်ဝဲဒ့ရ့ၣ်ဖဲန့ၣ် တ့ထီၣ်ဝဲဒ့ရ့ၣ်ဘျီဒုး ပျၢ် 10 ဝးဝးန့ၣ် ဆၢထၢၣ်ပျၢ် 10 မံနီၤပျၢ် 10 န့ၣ် ပှၤဝးတဖျၢၣ်တကြီၢ်ဘၣ်န့ၣ် ဘၣ်တ့ဝဲခံဖျၢၣ်န့ၣ် ပှၤတထံၣ်န့ၣ်ဒုး တ့ဝဲဝံၤလံ ထံၣ်န့ၣ်ဒုး ဒီဖိပၢ်ခံဂၤန့ၣ် ဝံၣ်ဒီးဆဲး ဝံၣ်ဒီးကဲဘျီဒုး ပှၤဘၣ်တဘျုးနံၤယၤဘုပှဲၤန့ၣ် မၤဝဲဝံၤလၢာ်လံ ထံၣ်န့ၣ်ဒုး ဝံၣ်ထီၣ်ဝဲလၢသံၣ်ပူၤလၢဖီပူၤ ဝံၤဘျီဒုး တဲလိာ်သးန့ၣ် အါ ထံၣ်ဒုး ဖိခွါဧၢ ပကဘၣ်က့ၤတ့ဒီး စဲးလီၢ်မတၤလီၢ်လၢဒူပူၤသဝီပူၤလီၤ ပကဘၣ်ဝံဆှၢတစဲးကဲလီၤ ထံၣ်န့ၣ်ဒုး မၤဝဲက့ၤပာ်ထီၣ်ဝဲဒၣ်ဒ့ရ့ၣ်ဒီးလၢန့ၣ် ခံဖျၢၣ် ပှၤသဝီပူၤအီၤဒုး တၢ်တကျိၤသံတ့ထီၣ်ဒီး အဘုဖီအိၣ်ပျၢ် 10 ခံဖျၢၣ် အကကျၢၤသံမတၤဒ်လဲၣ် ထံၣ်န့ၣ်ဒုး ပှၤတ့ထီၣ်က့ၤတ့လၢဒၢးဝံၤလံ ထံၣ်န့ၣ်ဒုး က့ၤတ့ဝဲလၢအဟံၣ်အဃီဝံၤဘျီဒုး ပှၤထံၣ်ဝံထီၣ်ပာ်ဝဲဖဲန့ၣ်ဘျီ မူခိၣ်စူၤဘၣ်န့ၣ်ဒုး ပှၤဝံထီၣ်ပာ်ဝဲဖဲန့ၣ် ဘူးဒီးကလၢာ်ချ့ဝဲထံၣ်န့ၣ် တထံၣ်န့ၣ်ဒုး အတၢ်လၢာ်ဝံၤလီၤဝံၤလီၤဒုး ပှၤက့ၤအိၣ်ဘှံးအိၣ်သါလၢ ဟံၣ်က့ၤအိၣ်ဘှံးဝံၤအထိၣ် အထိၣ်ဘံဃၣ်ဖံဘံယီၤလၢအဟံၣ်န့ၣ် ကိးထီၣ်ထိၣ်ဘျီဒုး ဝံထီၣ်ဝဲဝံၤလီၤဒုး ပှၤထံၣ်န့ၣ်ဒုး အိၣ်တသီခံသီနၤထံၣ်န့ၣ်ဒုး ပှၤဖိခွါဧၢ နဆိၣ်ထီၣ်လံဧါ ဆိၣ်ထီၣ်လံ ဘၣ်ဝံက့ၤဘု ပှၤ မ့ၢ်တထံၣ်န့ၣ်ဒီးလၢဃုာ်ဒဲးန့ၣ်ဒီးလၢဟံၣ်န့ၣ်ဒုး ဖးတိၢ်ယိာ်ဝံတပှၢ်နၤ တထံၣ်သၢပိသၢနၤ တထံၣ်သၢနၤလဲၤခီ 10 ဒီးန့ၢ်လၢ 30 က့ ထံၣ်န့ၣ်ဒုး ဟးက့ၤလူလီၤဝံဝံပှဲၤဘုဖီတဖျၢၣ် လူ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 လီၤဒီးပှဲၤဒီးတဖျၢၣ်လီၤဒုး အတၢ်လၢာ်ညီက့နၤထံၣ်န့ၣ်ဒုး အတၢ်လၢာ်လံ ထံၣ်န့ၣ်ဒုး ပှၤထံၣ်န့ၣ် ဟးက့ၤကွၢ်ထီၣ်ဝဲဒၣ်လၢဟံၣ်လၢဃီဒုး ဒီဖိပၢ်ဂၤဒုး ပှၤတဲဝဲဒၣ် ပၢ်ဧၢ အီၣ်ကသ့ထီၣ်သီခံသီယၤ ပမ့ၢ်မၤဆဲးတဲာ်ဒီးတၢ်ကါအံၤန့ၣ် 3 နံၣ် သၢဘျီန့ၣ်ဒုး ပဂံၢ်ကအိၣ် အဘၣ်သးကျီၢ်ဒီး ကန့ၢ်ဘၣ်ကျီၢ်ဘၣ်အံၤ ဘၣ်သးကျီၢ် အါန့ၢ်ဘၣ်လီၤဖိခွါဧၢ, ထံၣ်ညါခဲ မၤမ့ၢ်ဆူၣ်ဂီၤ ပှၤ တထံၣ်န့ၣ်ဒုး မၤတပှၢ် ထံၣ်န့ၣ်ဒုး တပျုာ် မၤတပျုာ်မၤဝဲဝံၤလီၤ ဟဲက့ၤအိၣ်ဘှံးအိၣ်သါဘၣ်လံ, ထံၣ်န့ၣ်ဒုးလၢအဟံၣ်အဃီဒုး ဟဲက့ၤအိၣ်ဘျီဒုး ပှၤပၢ်တဲဒီးအံၤဒုး ပကတ့လီၤဝဲဒီးကျံၣ်ဖိတဖျၢၣ်ဒီးဆၢၣ်ဖိတဖျၢၣ် တဲဝဲဒၣ် ပမ့ၢ်တတ့ဘၣ်ဒုးတသ့ဘၣ်မး တဲဝဲဒၣ်, ပှၤယီၢ်ဘုယီၢ်ဟုလၢပှၤဟံၣ်ပှၤဃီဒုးတဘၣ်ဘၣ်, ထံၣ်န့ၣ်ဒုး သူဝဲဒီဖိပၢ်ခံဂၤန့ၣ် ယိးထီၣ်ဒီးလီၤန့ၣ်ဘျီဒုးလဲၤလီၤ ထံၣ်န့ၣ်လဲၤကိးန့ၢ်ဝဲဒၣ်ကမၤတခိၣ် ဟဲက့ၤဖၠးန့ၢ်ဝဲဆၢၣ်သၣ်ဘျီ ဟဲက့ၤလၢာ်လီၤဝဲတ့ထီၣ်က့ၤ တ့ဂ့ၤထီၣ်ဒီးဟံၣ်အဃီက့ၤ နထံၣ်န့ၣ် မၤဝဲကနၤ ထံၣ်န့ၣ်ဒုး ဒ်သိးဒုးပၢ ထံၣ်န့ၣ်ဒုး ဝဲအိၣ်လီၤ ထံၣ်န့ၣ်ဒုး ခံဂၤန့ၣ်ဒုး အိၣ်ဘျီဒုး ဒ်သိးလၢဖးတိၢ်ယိာ်ခီန့ၣ် တၢ်ထံၣ်န့ၣ်ဒုး ပၢထံၣ်န့ၣ် လိလီၤဝဲဘုဖိဟုဖိလၢချီၣ်မုၢ်ပူၤန့ၣ်ဒုး ဒီဒူၣ်ဒီထၢ ထံၣ်န့ၣ် မုၢ်ဆ့ၣ်ထီၣ်တနံၤန့ၣ်ဒုး ဆၢၣ်တသီလံ ကြၢးတုၤ ကြၢးတုၤ ယီၤဘုလၢပှၤဟံၣ်သ့ၣ် ပှၤကနၣ်ဆါဘၣ် ပှၤနၢ်ခဲလၢာ်လီၤ ပှၤကၢၣ်သံယီၤဘုလၢမုၢ်တဝါလါတဝါ ထံၣ်န့ၣ်ဒုး မၤတပျုာ်ယီၢ် တပျုာ်ယီၢ်ဝဲအဘုဟုန့ၣ်ဒုး ဘုသၣ်န့ၣ်အိၣ်ဒီဒူၣ် နၤထံၣ်န့ၣ်ဒုး ဘုသၣ်ဒုးအိၣ်ဖျူအိၣ်ဂီၤမးလီၤ ထံၣ်န့ၣ်ဒုး ပှဲၤဝဲန့ၣ်လၢချီၣ်ပူၤအိၣ်မတၤဒုးအိၣ်ယီၢ်တပှၢ် တထံၣ်န့ၣ်ဒုး ဒ်သိးလၢဖးတိၢ်ယိာ်ဒုး ပှၤတထံၣ်န့ၣ်ဒုး သးအတကိးအိၣ်တဂၤက့ၤ နဟဲလီၤလၢအအိၣ်နၤတဲဝဲဒၣ် အတကိးတဂၤန့ၣ် ကဟဲလီၤလၢအအိၣ်န့ၣ်ဒုး ဟဲလံ ထံၣ်န့ၣ်ဒုး ဟဲတုၤဘျီဒုး တၢ်ကအိၣ်လၢအံၤလီၤဒုး ပှၤ မၤတဘၣ်ဘၣ် တထံၣ်န့ၣ်ဒုး အဝဲတထံၣ်န့ၣ်ဒုး အတကိးဟဲလီၤခံဂၤန့ၣ်ဒုး တဲတကိးဒၣ်မးမး နၤထံၣ်န့ၣ်ဒုး ပှၤ မၤတဘၣ်မၤတပူၤဘၣ်နၤထံၣ်န့ၣ်ဒုး အိၣ်ဝဲဒၣ် ဟဲတဲန့ၣ်တၢ်ခံဂၤန့ၣ် အတပၢ်ဃီကနၣ် ဒီးဃဲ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 န့ၣ် မ့ၢ်တၢ်ကူၣ်ထီၣ်ဖးလီၤအါဂၤမံၤ ပှၤတထံၣ်န့ၣ်ဒုး ဒံးဘၣ်လၢပှၤဂုၤပှၤဂၤန့ၣ် လဲၤဟး ဘၣ်က့ၤနၤထံၣ်န့ၣ်ဒုး ပှၤလဲၤဟးဘၣ်လၢဖးတိၢ်ယိာ်သဲးအဟံၣ်သဲးမတၤသဲးဘျီဒုး ပၢပှၤကွၢ်ဒီးမ့ၢ် ပှၤတဲအီၤဒီး ဒိၣ်ဖုပှၢ်ဧၢ ဒီးနလဲၤန့ၢ်အီၣ်မးဘုဖိဟုဖိအါလီၤ ဒီးတဲဒၣ်ပဖဲးအီၣ်သံၣ် ဖဲးအီၣ်ဃုာ် တဲဝဲဒၣ်တၢ်အိၣ်တိၤတၢ်အိၣ်ပြဲးက့ၤပှၤယါဒီး ဘၣ်ဒီးပခိးသါဘၣ်ယဲနၤ ပှၤ ပှၤဟဲကွၢ်လံ ထံၣ်န့ၣ်ဒုး ပၢ မ့ၢ်တထံၣ်န့ၣ်ဒုး ပှၤဟဲကွၢ်ဘျီဒုး ပှၤထံၣ်န့ၣ်ဒုး ပၢ ဒ်သိးလၢ အဝဲဒၣ်တၢ်ဖုပှၢ်တဂၤန့ၣ် ဟဲဟးလၢအဟံၣ်န့ၣ် အပုၢ်မုၣ်န့ၣ် ကမဲန့ၣ်အိၣ်တဂၤက့ၤ နတဲဝဲဒၣ်န့ၣ် ဟဲဟးလၢအဟံၣ်န့ၣ် တမ့ၢ်တဝီဖဲတဝီပူၤန့ၣ်ဘၣ် တဝီလၢအဂၤလီၤ ဟဲဟးဘျီဒုး ပှၤတဲတကိးတၢ် တၢ်ဖီအီၣ်ဝံၤအထိၣ်ဖိကၠီဖိ ဖီအီၣ်ဝဲဒၣ်တၢ်ခဲလၢာ်ခဲဆ့ဘျီဒုး ပှၤအီၣ်ဝဲဝံၤဘျီဒုး ပှၤတဲဝဲဒၣ် ဒိၣ်ဖုပှၢ်ဧၢ နတဲဝဲဒၣ် ပှၤနၤတဂၤဒုး မၤအီၣ်တၢ်ဒီးဖးဆူၣ်ဖးချ့က့ၤ တဲဝဲဒၣ်အံၤဒုး သးဒ့မုၣ်တဂၤဧၢ တဲဝဲဒၣ်ဒီး ဖံးအီၣ်တသ့မၤအီၣ်တသ့ အိၣ်ဝဲဒီးဒီဒီမိၢ်ဝၤဒီးအဝၤတဂၤဒီး ပသံဒီဟုဂီၢ်ဒီး နဲဒၣ်နမါမၢ် သးမါသံဖးယံာ်ဒီး သံဂၤသးဖိနီၢ်ကံ ဒီးအဝဲသံခါန့ၣ်ဒုးဒီး အဝၤသံဂၤအဖိမုၣ်နီၢ်ဆံးဝဲက့လီၤ တဲဝဲဒၣ် ဖံးသ့မၤသ့ကဘၣ် ကြၢးဘၣ်ဒီးနဲနိၣ်တခီဒ့တခီပၤဒီး အဝဲအိၣ်တခီဒ့တခီပၤဒီး ကြၢးဘၣ်လၢသုဟံးလီၤသုသးမၢ် တဲဝဲဒၣ် သးကဟံး နၤတမံၤ သးဖိခွါကဲအိၣ်ကအံးကၠိအံၤန့ၣ်လၢသးလိၤဧါ တဲဝဲဒၣ် သးမၤတဘူၣ်ဘၣ် တထံၣ်န့ၣ်ဒုး သးကိးကးဝဲလၢသးဖိခွါ တထံၣ်န့ၣ်ဒုး သးဖိခွါကီလဲၤလူၤလၢအဝဲဒၣ် ဖုဂီၢ်ဃးအီၣ်ဒီးတကိးန့ၣ် တထံၣ်န့ၣ်ဒုး ဝဲအိၣ်ဖီအီၣ်မ့ၤတဂၤယံာ်ဘျီဒုး တၢ်တဂၤန့ၣ်ဒုးက့ၤလီၤ က့ၤတုၤဝဲလၢအတဝီန့ၣ်နီၤ က့ၤတုၤဝဲလၢအတဝီန့ၣ် တၢ်ကလးဘျီဒုး က့ၤဟးဘျီဒုး အဒ့မုၣ်တဂၤဟဲဟးလၢအါ တဲဝဲဒၣ် အဝဲပုၢ်မုၣ်ဧၢ တဲဝဲဒၣ် နၤတဂၤကြၢးဘၣ်မၤလၢနံၤကဒါက့ၤဒီးနဖိနဝၤယဲဒီး တၢ်ကၠီဧၢ သးကဟံး ပှၤတအိၣ်ဝဲအါ သးလဲၤထံၣ်န့ၢ်နၤတဂၤနၤ ဖုလဲၣ်လၢန့ၣ် လူအဝဲဒၣ်တဝီတဖျၢၣ်န့ၣ်န့ၣ် အမံၤလၢတိၢ်ယိၤပၢ်ပှၤကိး ပှၤမၤအီၣ်မၤအီၣ်ဒုး န့ၢ်အီၣ်န့ၢ်အီၣ်ကမးနၤ ပှၤမ့ၢ်ပြၤလဲၣ် မ့ၢ်နၤထံၣ်န့ၣ်ဒုး မ့မ့ၢ်ကန့ၣ်ဒုး နမ့ၢ်လဲၤဟးဒုး ကိးတသးက့ၤနၤ တဲဝဲဒၣ် ကိးဒီးနၤတဲဝဲဒၣ် ပှၤ တထံၣ်န့ၣ်ဒုး တိၢ်ယိၤပၢ်န့ၣ်အိၣ် အဖိခွါလဲၤဟးက့ၤကၠီၤဒီးလံ မ့ၢ်တၢ်ညၣ်ဃ့ မ့ၢ်တၢ်ညၣ်သံသိ ခံဂၤန့ၣ်ဒုး မ့ၢ်လဲၤဒုး ပိာ်လီၤခံအီၣ်ဘၣ်ဂ့ၤမးန့ၣ် ပှၤလဲၤဒီးဟးက့ၤဒီးလံ ဟးက့ၤဘျီဒုး ဝဲဟးက့ၤလၢတဝီဃီဝဲနီၤလီၤ ပှၤ တနံၤန့ၣ်ဒုး အဖိခွါဟးက့ၤ တုၤယါဒုး ဖုပှၢ်ကံဒီးအဒ့မုၣ်ဟဲဟးယဲလီၤန့ၣ် ဖုပှၢ်ကံဟဲဟးတုၤဘျီဒုး ပှၤ တဲဝဲဒၣ် ဖုပှၢ်ဧၢ အံၤဒုး ယဲဆှၢနၤပှၤပိာ်မုၣ်တုၤလံ တဲဝဲဒၣ် အံၤသးဒ့မုၣ်ကဲးကဲးလီၤ ကးပှၤ နဖိခွါဖဲမဲာ်ချံပူၤန့ၣ် မ့ၢ်အဲၣ်ဝဲဒီးတၢ်ခဲအိၣ်က့ၤနၤ လၢအံၤလၢဘၣ်ယၤ တဲဝဲဒၣ် သ့ၣ်ညါဘၣ်ကးသးဖိခွါန့ၣ် ပှၤ တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် နမိၢ်အီၤဒီးတအိၣ် အိၣ်နပၢ်လီၤ ပှၤတအိၣ်ဆူအီၣ်ယီအီၣ်စၢၤနၤဒီးအံၤဒီး နပၢ်မ့ၢ်မၤမါလၢအသီဒီး တၢ်ကဆူအီၣ်စၢၤနၤယၤ အါတဲဘၣ်လၢကွၢ်လၢယပၢ်လီၤ တမ့ၢ်သးဒီး သးပၢ်တဂၤတဲဒီးလၢသးဒုးကျိးပျံၤဝဲလဲၣ်. ဒ်သိးလၢဖါတိၢ်ယိာ်န့ၣ် အဝဲဒၣ်သ့ၣ်ညါဝဲဒၣ်လံယ့ၣ် ပှၤတကွၢ်လၢသးပၢ်မး တဲဒၣ်သးဝဲဒၣ်ဒုး သးတတဲအါဘၣ်မး တဲဝဲဒၣ်, သုမ့ၢ်အဲၣ်လိာ်သးဒီး အဲၣ်လိာ်ကွံလိာ်ဝဲသးမူနီၢ်နီၢ်န့ၣ်ယါ တဲဝဲဒၣ်, မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး တထံၣ်န့ၣ်ဒုး ဖါတိၢ်ယိာ်ဒီးအပၢ်ခံဂၤန့ၣ်ဒုး ပှၤဖဲကၠးဘျီဒုး ဒုးလီၤဝဲနၤထံၣ်န့ၣ်ဒုး, ပှၤကၠးဒုးလီၤလံထံၣ်န့ၣ်ဒုး, ဒုးလီၤဘျီဒုး ပှၤတထံၣ်န့ၣ်ဒုး ဝဲဖျီဃုာ်ဝဲအပၢ်လံ, ဝဲဒုးပှၤတဲအီၤအီၣ်တဂ့ၤ, ဖျီပှၤပၢ်ဒုး ပှၤတအီၣ်ဘၣ် တဲဝဲဒၣ်. တ့ဂီၤန့ၣ် တ့ဃုာ်ဝဲဒၣ်အပၢ်ဒီးတၢ်မုၣ်ပှၢ်တဂၤဒီး အိၣ်ဝဲဒီးအဖိမုၣ်တဂၤမုၣ်နီၤညါပၢ် အိၣ်လီၤသးလၢဒီပုၢ်ဝဲၢ်န့ၣ် ထံၣ်ညါဒုး ပဂံၢ်ပဘါကအိၣ်ဒိၣ်ထီၣ်ဒီးတစဲးဒီး တဲဝဲဒၣ်ဖိခွါဧၢ နသ့ၣ်ညါလဲၣ် ပှၤလဲၣ်နၤ ပှၤ မ့ၢ်တထံၣ်ဃီန့ၣ်ဒုး ဒ်သိးလၢဖါတိၢ်ယိာ်ဘျီဒုးဒီး အဟဲအိၣ်ဒီးအဖိမုၣ်တဂၤန့ၣ်ဒီး မၤသးဒ်သိးလၢတဘၣ်ဆူအီၣ်ယီအီၣ်လၢၤက့ဘၣ် ပူကၤဒီးတၢ်ဆူၣ်န့ၣ်အီၤ နီၢ်နီၢ်တၢ်အဲၣ်တၢ်ကွံအီၤဒ်သိးသိလီၤနၤတဲအီၤန့ၣ် အဲၣ်လိာ်ကွံလိာ်ပှၤခံဂၤန့ၣ် ဝဲတဂၤအဲၣ်အဖိ ဝဲတဂၤအဲၣ်အဖိ ပှၤတၢ်န့ၣ် ပှၤအဲၣ်လိာ်သးဂ့ၤပာ် ပှၤလွံၢ်ဂၤန့ၣ်ဒုး တနံၤတခီန့ၣ်ဒုး ပှၤတဲဝဲဒၣ်အံၤဒုး ဖိခွါဧၢ ဒီးသးဝဲဒၣ်ဒုးသးညါအိၣ်ထီၣ်လံ တဲဝဲဒၣ် သုမ့ၢ်လဲၤဖဲးအီၤန့ၣ် ဟးကွၢ်ဒူလၢ်န့ၣ် လၢအဂ့ၤဘၣ်ကျဲပှၢ်ဒီး သးတကဖဲးဘၣ်သံၣ်ဖဲးဘၣ်ဃုာ်နီတဘျီဒီး နကလဲၤကွၢ်ကၢ်လီၤ တဲဝဲဒၣ်. ပှၤတဲဝဲဒၣ် ပၢ်ဧၢ တကဖဲးဒီးအီၣ်ဂုာ် နသံၣ်နဃုာ်ဒီးတနံၣ်အံၤလီၤ တဲဝဲဒၣ် တကလဲၤကဲပှၤပျဲၢ်ယမိၣ်သးကျီၢ်ခံဒုဒီး ပၢ်တဲအီၤဒုးဒီး ကွၢ်လၢနၤလီၤ. အံၤဘျီဒုးတဲလိာ်သးတဲယၢ်ခီ ယၢ်ခီဘျီဒုး အဝဲကနၣ်ဖါတိၢ်ယိာ်န့ၣ် အဝဲကနၣ်လၢအပၢ်ဒီး အမိၢ်ယၢ်န့ၣ် အီၣ်ကယၢၢ်ဒီးဖိ တဲဝဲဒၣ် တနံၣ်ညါသးတဖဲးဃုာ်ဘၣ်, သးကလဲၤကဲပှၤပျဲၢ်သးဘၣ်သးကျီၢ် ကွၢ်လၢနၤမး ဖိခွါအီၣ်သ့လံမး တၢ်ဖီ ပျၢ် 10 ပျၢ် 10 ယဲၢ်ပျၢ် ပျၢ် 10 ပျၢ် 10 ဒီး တဘျုးညါခဲဒီး မ့ၢ်တထံၣ်န့ၣ်ဒုး ဖါတိၢ်ယိာ်န့ၣ်ဒုး ပှၤတနံၣ်ဒုးတဲလိာ်သးဒီးအတကိးလံ, နၤတကိးဝဲတဂၤဂီၢ်ဒုးပှၤ သးကလဲၤအိၣ်လၢပှၤသိးယ့ၣ် နၤခံဂၤန့ၣ်ဒုး ပနလဲၤပိာ်ထီၣ်လီၢ်ခံဒီးဖါတိၢ်ယိာ်ပှၤကၢၣ်သံ ဖိခွါဧၢ အါကၢၣ်ကးကျူအါန့ၣ်ဒုး ပှၤသုဝဲလဲၤလီၤနၤတထံၣ်န့ၣ် အသုဝဲလဲၤထီၣ်အိၣ်ဝဲလၢ ပှၤကိးပှၤပျဲၢ်န့ၣ်ဒုး ပှၤဒ်သိးလၢဖါတိၢ်ယိာ်န့ၣ်ဒုး လၢကံၤခိၣ်နၢ်ပူၤဝဲတမၤဘၣ်နီတဘျီဘၣ် နဝဲမၤလၢပှဲၤနၤ ပှၤမ့ၢ်တထံၣ်န့ၣ်ဒုး ဖါတိၢ်ယိာ်လဲၤလံ ထံၣ်န့ၣ်ဒုး လဲၤတုၤဝဲလၢ ပှၤတဝီန့ၣ်နၤ ထံၣ်န့ၣ်ဒုး ပှၤလဲၤကွၢ်ဝဲဒၣ်ပှၤတထ့အိၣ်တဂၤ နၤထံၣ်န့ၣ်ဒုး လိၣ်ဘၣ်ပျဲၢ် လိၣ်ဘၣ်ဝဲပျဲၢ်ဘီၣ်န့ၣ် ထံၣ်န့ၣ်ဒုး လဲၤလံ ထံၣ်န့ၣ်ဒုး ပှၤခံဂၤန့ၣ်ဒုး ပလဲၤအိၣ်ဝဲဖဲဟံၣ်တဖျၢၣ်ဃီလီၤ. ကွၢ်ကျီၢ်တဂၤ ကွၢ်ပနၢ်တဂၤန့ၣ် ပှၤကဟ့ၣ်လီၤဒုး ပှၤတဲဝဲဒၣ် မ့ၢ်ကြၢးလၢကွၢ်ကျီၢ်ဒီး ပှၤထံၣ်န့ၣ်ဒုး တထ့ဖုပှၢ်တဂၤန့ၣ် တဲအီၤ ပှၤသုပၢ်ဒုး ကြၢးလၢကွၢ်ကျီၢ်ဘၣ် ကြၢးလၢဘၣ်မၤအီၣ်ဆံးလီၤ ပှၤလၢနၤလီၤ တဲဝဲဒၣ်သံ မ့ၢ်တထံၣ်န့ၣ်ဒုး ပှၤဘၣ်မၤအီၣ်ဆံး ပှၤလဲၤန့ၢ်အီၤဝံၤဖါတိၢ်ယိာ် စံာ်လီၢ်နၤလီၢ်ဒုးဘၣ်ကိၢ်ဧါ ထံၣ်န့ၣ် ပှၤလဲၤတုၤတထံၣ်ဃီ ပှၤလဲၤနဲၣ်လီၤဝံၤန့ၣ် မုၢ်ဆ့ၣ်ထီၣ်တနံၤကစၢ်လဲၤဘၣ်န့ၣ် လဲၤကျီဃိကျီဆှံန့ၣ် တထ့ဒၣ်န့ၣ် အစံာ်တဘ့ၣ်န့ၣ်ဒုး ကျီဝဲဝံၤလဲၤဒီးလၢလါညါတဘ့ၣ် ကျီဝံၤလဲၤနၤ ပှၤထံၣ်န့ၣ်ဒုး ကျီဝံၤလၢာ်လံ ထံၣ်န့ၣ်ဒုးမ့ၢ် အိၣ်လၢမူခိၣ်မူခိၣ်လီၤ မူခိၣ်မ့ၢ်စူၤဒုးကလီၤထဲတၢ်ပၢတၢ်ယဲလီၤ ထံၣ်န့ၣ်ဒုး အဝဲအိၣ်အိၣ်ဝဲဒၣ်ဒုးပၢ် မူခိၣ်ဒုး တထံၣ်န့ၣ်ဒုးထံဟဲလံ ဘၣ်ဖုးလီၤတကါလီၤန့ၣ် ဖါတိၢ်ယိာ်ဒီးတကိး အတခွါခံဂၤန့ၣ် လီၤထဲတၢ်ပၢတၢ်ဘျီဒုး ပှၤထံၣ်န့ၣ်ဝံၤလၢာ်လံ ထီၣ်ဖုးလီၤတကါဖိဝံၤတဘ့ၣ်ဝံၤတဘ့ၣ် ဖုးလီၤတကါဖိဝံၤ ကိးဘ့ၣ်ဒဲးဘျီဒုး တထံၣ်န့ၣ်ဒုးထဲကတၢၢ်လံ ထဲ ထဲ တထံၣ်ဒုး လဲၤကဲပှၤပျဲၢ်လံ နၤထံၣ်နၤခံဂၤန့ၣ် တၢ်ပျုၢ်ထဲလီၤဝဲ တၢ်တထံၣ်န့ၣ်ဒုး ပှၤမၢဝဲခံဂၤန့ၣ် ဘၣ်မၤဝဲစံာ်သၢဘ့ၣ်လီၤန့ၣ် နၤထံၣ်န့ၣ်ဒုး ပှၤတၢ်သူၣ်ဘုခီဒုးအိၣ်လံ ပှၤသုဝဲခံဂၤန့ၣ်ဒုးသ့ၣ်ညါဘၣ် ဒီးအဘျုးဂၤယ့ တပျုၤ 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 တပျုၤပျုၤဖှံလီၤတကါဖိဝံၤ ကိးလီၤထဲထီၣ်ကဒါတၢ်န့ၣ်ဒုးဝံၤလၢာ်လံ. ထံၣ်န့ၣ်ဒုးပှၤဘၣ်ထုးထီၣ်တၢ်ကူၣ်လီၤတဲတကိး ဒုးဝံၤတထံၣ်လီၤ. တထံၣ်န့ၣ်ဒုးဟးပဲဝဲခိးဘိ တထံၣ်န့ၣ်ဒုးပှၤတထံၣ်ဖု ပှၤလဲၤကွၢ်ဒုးအါပှၤပှၤပှၤ မ့မ့ၢ်ပှၤခံဂၤအံၤဒုး သးမုာ်အီၣ်သ့နၤ တထံၣ်ဖုပှၤကွၢ်ဒီး ခိးဘိမးန့ၣ် ပဲဝဲကိးလီၤဒဲးသၢလီၤလၢာ်န့ၣ် ပြးသူပၢ် ဒ်အီၤနကွၢ်ဒ်အီၤန့ၣ်ဒုး ဝဲဒုးဝံၤတထံၣ်န့ၣ်ဒုး ဘူးထီၣ်လၢအတကါဖိကဘၣ်န့ၣ်ဒုး တသ့ၣ်ညါဘၣ်သၢဂၤလွံၢ်ဂၤန့ၣ် တဖိထဲးကဒါထီၣ်ဝဲဒုး ပှၤမ့ၢ်တထံၣ်န့ၣ်ဒုး ဘီၣ်တလီၤလီၤထံၣ်န့ၣ်ဒုး တထံၣ်န့ၣ်ဒုး ခ့ခါဘၣ်လၢသူၣ်ဘျီန့ၣ် ကဲမးကဲ ကဲ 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 သူၣ်သူၣ်သူၣ်ဝံၤတလီၤ ထံၣ်ဃီဝဲတလီၤသူၣ်သူၣ်သၢလီၤဒုးဝံၤလၢာ်လံ. တထံၣ်န့ၣ်ဒုး သၢလီၤဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်. တထံၣ်န့ၣ်ဒုး ဟးက့ၤထီၣ်လၢဟံၣ်ပူၤလၢဃီပူၤသ့လံ. ပှၤက့ၤန့ၣ်ဒုး ဒ်သိးလၢဖးတိၢ်ယိာ်ဒီးတကိးဒုး ပှၤတထံၣ်န့ၣ်ဒုး က့ၤတဲဘၣ်န့ၢ်သးသရၣ်တထံၣ် သးသူၣ်ဘုဒုးဝံၤလံ တဲဝဲဒၣ်အံၤဒုး မ့ၢ်ဘၣ်က့ၤထီၣ်အိၣ်လၢ အဝဲဒၣ်ဒဲပူၤ လၢတဝီပူၤဧါ မ့ၢ်ဘၣ်အိၣ်လၢစံာ်ပူၤဧါ တထံၣ်န့ၣ်ဒုး လၢအဝဲပၢ်ဂီၢ်က့ၤ အိၣ်တီဝဲခံဂၤန့ၣ်နၤ ကွၢ်ဝဲစံာ်တလီၤဝံၤတလီၤ လီၤလီၤပှၤက့ၤထီၣ်တုၤလံ. အါ တထံၣ်န့ၣ်ဒုး တထံၣ်ဖုပှၢ်တဲ အတမ့ၢ်ဘၣ် ကဘၣ်ဟးက့ၤအိၣ်လၢဒူပူၤဝီပူၤဒီး တၢ်မၤအိၣ်တၢ်စူၤအိၣ်ဒီး အိၣ်လၢပှၤလၢညါဒီး တၢ်ကူၣ်ဘၣ်ကးယီၢ်ဘုဆူဘုလီၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဆူဘုယီၢ်ဘုလံ ဟးက့ၤထီၣ်အိၣ်ဒီးဒုး အိၣ်ဘှံးအိၣ်သါတချုးဘၣ်နၤ တထံၣ်န့ၣ် ပှၤတထံၣ်န့ၣ်ဒုး ဒ်သိးလၢဖးတိၢ်ယိာ်အသးဘၣ်သးသးကျီမိၢ်န့ၣ်အဃိန့ၣ် သးကမၤလီၤခွါဒီးဒၣ်မၤကွၢ် ပှၤတဂၤကဲပှၤတပျုာ်တပျုာ်တၢ်ခံဂၤန့ၣ်ဒုး တုၤဒီးလၢ အဝဲဒၣ် ဆူအီၣ်ယီၢ်အီၣ်တုၤလၢဘုဘၣ်ကူာ်ဟုဘၣ်ကူာ်ဘျီဒုး ယီၢ်ပာ်ဘုသူၣ်ဘုသးဘျီဒုး ကူာ်ဒီးလံ. တထံၣ်န့ၣ်ဒုး ဖးတိၢ်ယိာ်ကူာ်ဒီးလံ ကူာ်ကူာ်ကူာ်တလီၢ်ဝံၤတလီၢ် တလီၢ်ဝံၤတလီၢ်နၤ တထံၣ်န့ၣ်ဒုး တပျုာ်ကူာ် ပျုာ်ကူာ် သၢလီၢ်ဒုးဝံၤဘၣ်လၢာ်လံပျီတ့ၢ်. တထံၣ်န့ၣ်ဒုး ဘၣ်အိၣ်လၢဘၣ်လၢထီၣ်က့ၤ ဘၣ်ပျၢၤက့ၤလီၤနၤ တထံၣ်န့ၣ်ဒုး ပှၤသုးဝဲက့ၤထီၣ်လၢထီၣ်က့ၤဝဲဝံၤကိးလီၢ်ဒဲးဘျီန့ၣ် ထုးဒီးလ့ၣ်ဒီးလီၤဘၣ်ဒီးကအိၣ်ထီၣ်လံ တၢ်ခါန့ၣ် ထုးထီၣ်က့ၤဝဲဒီးလ့ၣ်ဖိဒီးလီၤဖိ ကၠၢ်ကၠၢ်နးနး နထုးဝဲဝံၤဘျီလံ. တထံၣ်န့ၣ်ဒုး ထုးဝဲဒီးလ့ၣ်ဒီးလီၤဘျီဒုး ပှၤတထံၣ်န့ၣ်ဒုး ပျၢၤက့ၤဘုပျၢၤက့ၤဟုန့ၣ် တထံၣ်န့ၣ် ပျၢၤဘုပျၢၤဟုဝံၤဒီးတတီၤ ယံာ်ဘျီဒုး ဝံၤဒီးတတီၤလံ. တထံၣ်န့ၣ်ဒုး မၤဒီးဝဲဒၣ်ဒီးတတီၤဒီးဘျီဒုး ထုးက့ၤဝဲလၢဟံၣ်လၢဃီဘျီဒုး ရှဲလၢာ်လံ. အါ တထံၣ်ညါကဲဒုး တိၢ်ယိာ်ဒုး သးကဘၣ်ဟးက့ၤ သးမ့ၢ်ဒုး အါ တထံၣ်ဖုပှၢ်တဂၤတဲအီၤသုခံဂၤဒုး သုကဘၣ်မၤအီၣ်စၢၤတၢ်သၢနံၣ်မး ပှၤလၢကီၢ်ဒီးမိၣ်သးကိးကျီအံၤ ဒ်သိးလၢတိၢ်ယိာ်န့ၣ် မိၣ်သးကျီလီၤ. တထံၣ်န့ၣ်ဒုး မၤမၤဒ်န့ၣ် ပှၤယံာ်ဘျီဒုး အသုဝဲအိၣ်ဝဲဒီးတထံၣ်ဖုပှၢ်န့ၣ် တနံၣ်ဝံၤတနံၣ် တနံၣ်ဝံၤတနံၣ်နၤ သုအိၣ်ဒီးတထံၣ်ဖုပှၢ်တနံၣ်ဝံၤတနံၣ်ဘျီဒုး ပှၤသၢနံၣ်ပှဲၤထီၣ်လံ. တထံၣ်န့ၣ်ဒုး အိၣ်ဒီးတထံၣ်ပှၢ်သၢနံၣ်ဒုး ပှၤ အအံၤဒုး တဲဝဲဒၣ်သုကက့ၤလၢသုဟံၣ်သုဃီလီၤ. အံၤဒုး ပဖံးတၢ်မၤတၢ်ဝံၤက့ၤလီၤက့ၤသုကျိၣ်သုစ့ ပှၤတထံၣ်န့ၣ်ဒုး တထံၣ်ဖုပှၢ်တဲကွၢ် ပှၤအံၤဒုး တထံၣ်ဖုပှၢ်ကဟ့ၣ်လီၤဝဲဒၣ်အစ့ဒုး ပှ့ၤကျီမိၢ်ဒုးကန့ၢ်ညီလၢလွံၢ်ဒုယဲၢ် ကျီမိၢ်လၢညါတဒု 70 80 လီၤဘၣ်ဒီးတဲပၠး တထံၣ်န့ၣ်ဒုး ပှၤဟ့ၣ်လီၤတဂၤန့ၣ်ဒုး တနံၣ်န့ၣ်တမၢဘျဲၣ် တမၢနွံပီၢ်နၤ တဲဝဲဒၣ်လၢကျိလၢက တနံၣ်တမၢကျီမိၢ်တဒုမး 60 70 လီၤခါန့ၣ် ပှၤတဲဝဲဒၣ် တထံၣ်ဖုပှၢ်နၤ တဲဝဲဒၣ်အံၤဒုးယဲဒုး ယဘၣ်သးလၢကျီမိၢ် မ့ၢ်နကျီမိၢ်တအိၣ်ယၤ အ့ ဒီးအိၣ်ဝဲယၤဒီး နဘၣ်သးဘၣ်သးဆါကျီလၢဃီအံၤ တကဲတကီလၢၤဘၣ် တဲဝဲဒၣ် ဖိဒိၣ်တိၢ်ယိာ် တဲဝဲဒၣ် နကမၤပှဲၤဒုလဲၣ် တဲဝဲဒၣ် နဟဲအိၣ်ဒီးယၤန့ၣ်တဘျုးညါ အသ့ၣ်ညါကွၢ်လၢနကဆါန့ၣ် သးဘၣ်သးကျီ သးကဟ့ၣ်လီၤနၤယဲၢ်ဒု သးကဟ့ၣ်က့ၤနၤစ့အံၤ တမၢဒီးယဲၢ်ပီၢ်နမၤကကဲအကဲလံ. တထံၣ်န့ၣ်ဒုး အဝဲတကိးဝဲတဂၤဂီၢ်ဒီး တၢ်မၤလၢစ့ခဲလၢာ်ဒီး တထံၣ်န့ၣ်ဒုး တထံၣ်ဖုပှၢ်ဟ့ၣ်လီၤဝဲအကျီၢ်လၢအဘှါအဘှါဘှါနီၣ်ယဲၢ်ဒု အဖးပၣ်တဒု တ တဲဒီးသးခွါဧၢ က့ၤမုာ်စၢၤလိာ်သးယါဧၢ, ဒုးပှၤ မ့ၢ်တဲထံၣ်န့ၣ်ဒုး ဟးက့ၤမုာ်စၢၤလိာ်သးခံဂၤန့ၣ် ဟးက့ၤလၢကျဲလၢပူၤတၢ်ပူၤတီၤခံဂၤန့ၣ်ဒုး, ဟးက့ၤဒုးအီၣ်ဝဲဆၣ်လၢကျဲယံၤဘျီ ဟးက့ၤမံတသီသီသီတုၤလၢအဟံၣ်နၤဒုး, တုၤလၢအဟံၣ်ဘျီဒုး ပှၤထံၣ်ညါဒုး အပၢ်ကွၢ်လီၤ ဖိခွါဧၢ ထံၣ်ညါဒုး တၢ်ကဘၣ်န့ၢ်ဝဲနသူၣ်နသးယါ, ဘၣ်ဝဲယၤတထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တိၢ်ယိာ်န့ၣ်ဒုး ဟးက့ၤတုၤလၢဟံၣ်လံ, ဒီးအကျီၢ်ယဲၢ်ဒုး, ပှၤအဲၣ်ဖုလဲၤလူဒုးဝဲ ထံအနိ, ကွၢ်ဒၣ်ယံၤဘျီဒုး, တဲမးလၢအတၢ်ဖးထီၣ်န့ၣ်တဒုဒု, တဒုဒုအီၤဒ်န့ၣ်ဒုး, အတၢ်ဖးထီၣ်ဒီဒူၣ်ဒီထၢလံနၤထံၣ်န့ၣ်ဒုး ပှၤတဝီတဖျၢၣ်န့ၣ်အပူၤဒုး တထံၣ်န့ၣ်ဒုးလၢတိၢ်ယိာ်ဒုး ဘၣ်ဒီးတၢ်ကအိၣ်ကအါထီၣ်လံယဲ, တထံၣ်န့ၣ်ဒုး ဝဲကမၤဝဲဒီးပၢ်ဒ်သိးလၢအပၢ်, ဒီးအဒ့မုၣ်န့ၣ်ဒုး ပှၤမၤတပှၢ်ကွၢ်တပှၢ်ကျီနၤဒ်န့ၣ်ဒုး ပှၤ ဘၣ်ကိၢ်ဘၣ် တဲဝဲဒၣ်ဒ့မုၣ်နၤဒီးယၤန့ၣ် အိၣ်သ့အီၣ်သ့လံ, မိၢ်ဒီးပၢ်သးမ့ၢ်ပှၢ်နာ်က့ ဘၣ်ဆၣ်နဖိနဝၤမ့ၢ်အိၣ်ဒီးမၤအီၤလၢကၠီဒုး ယမၤတကိးအီၣ်တကိးလီၤ တဲဝဲဒၣ်အၢ မ့ၢ်တထံၣ်န့ၣ်ဒုး တၢ်ညါခဲဒုး ဖးတိၢ်ယိာ်န့ၢ်ကျီၢ်လံ, ယကပာ်ပတုာ်ကွံာ်ဖဲတၢ်လီၢ်, ဖိသ့ၣ်လံၤသ့ၣ်ဧၢ, လၢကီၢ်ပူၤလၢကီၢ်ချၢဒိကနၣ်ကိးဂၤဒဲး တဆၢလံ, နဖးတိၢ်ယိာ်အံၤဒုးအပၢ်အံၤ တဆၢဒုး ဖုဖုမံၤလၤကပာ်တီၢ်ဖဲလီၤ, ကစးထီၣ်တဲခဲ ကိးထါဒီးတဆၢဒီး အိၣ်ဆူၣ်အိၣ်ချ့ကိးဒံကိးဂၤဒဲး, ကနၣ်ဖုလဲၤတၢ်ပျဲၤမၤသ့အီၣ်သ့မၤထီၣ်ထီပူၤဒုၣ်ပူၤဒါပူၤတၢ်ဆူးပူၤတၢ်ဆါခွံဆံခွံမံးနံး, ဖုဖုမံၤလၤကပာ်ပတုာ်ဝဲဖဲလီၤ, ပူၤတၢ်ဆူးပူၤတၢ်ဆါပူၤတၢ်သံပူၤတၢ်ပှၢ်ကိးဂၤဒဲး, ပှၤကညီလၢကနၣ်ဖုမံၤလၤတၢ်လၢပျၢၤဒုး တၢ်ဘျုးလီၤနီၤ.